ကၢ်လီၤ. တၢ်ဂၤအံၤန့ၣ် ထံၣ်ယၤတဘၣ်လဲၣ်နၤ. ယူၤလဲၣ်, တၢ်ပိာ်ယၤလဲၣ်, လဲၤလိာ်မး, OK, လံာ်မဲာ်ဖျၢၣ်လဲၤဒုးကလဲၤသနာ်နီၤ, ကစၢ်ဝဲဒ်လဲၣ်, အိၣ်ဆူၣ်အိၣ်ချ့ ယပှၤကလုာ်ပှၤကညီဖိခဲလၢာ် လၢအအဲၣ်တၢ်တီတၢ်လိၤသ့ၣ်တဖၣ် မ်တၢ်ထံၣ်တၢ်တီ ယွၤပကစၢ်ကအိၣ်ဒီးသု ကဆိၣ်ဂ့ၤဘၣ်သုနီၤ. အဃိန့ၣ် ယအဲၣ်ဒိးတဲဘၣ်ယပှၤကလုာ်ဒံးလီၤ. မ်သုကဘၣ်ဆိၣ်ဂ့ၤလၢတၢ်ထံၣ်တၢ်တီ လၢမူခိၣ်အတၢ်ဆိၣ်ဂ့ၤဆိၣ်ဝါ ကိးဒံကိးနီၢ်ဂၤဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. အဃိန့ၣ် လံာ်စီဆှံအိၣ်ဝဲတတီၤခံတီၤလၢ ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါတဖၣ်န့ၣ်လီၤ. လၢတၢ်မၤကိၢ်မၤဂီၤဆၢကတီၢ်န့ၣ် ပှၤထံၣ်နၤလၢတၢ်မၤစၢၤလီၤဆီဒၣ်တၢ်လီၤ. အဝဲန့ၣ် ခံတီၤတတီၤန့ၣ် ယွၤအဲၣ်ပှၤဟီၣ်ခိၣ်ဖိတုၤဟ့ၣ်လီၤဝံၤဖိခွါတဂၤဃီ ဒ်သိးကယဲၢ် ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသူၣ်ထးဂီၤတဂ့ၤဒီး ကန့ၢ်ဘၣ်တၢ်မူထူလီၤ. OK, ခဲအံၤတဂီၤညါအံၤန့ၣ် ဖုကတဲယုာ်သုတၢ်ဂ့ၢ် အဝဲအံၤတမ့ၢ်လၢ ပတြူာ်အသ့ၣ်ဝဲခးတမ့ၢ်ဘၣ်, အသ့ၣ်ဝဲအခးန့ၣ် ကစၢ်တြူာ်ဝဲ ခီဖျိလၢ KNU ကရၢမိၢ်ပှၢ် အခးဒီးကစၢ်န့ၣ်တြူာ်ဝဲဘျီဘျီလံ. သနာ်က့န့ၣ် ပဝဲပတမၤဟူးတၢ်ဘၣ်, ဒီးပတြူာ်တၢ်စ့ၢ်ကီးဘၣ်. အဃိန့ၣ် အခဲခါဒုး အသ့ၣ်ဝဲထုးထီၣ် statement ခါသၢဘ့ၣ်တဘ့ၣ်ဒုး တမၤဘၣ်ဒုးတသ့လၢၤဘၣ်အဃိန့ၣ် လၢာ်လၢအအီၣ်လၢာ်ဒုး တမ့ၢ်လၢအီၣ်ဝဲန့ၢ်ဘၣ်အဃိန့ၣ် ပကဘၣ်ခွဲးလီၤတဲာ်က့ၤလီၤ. ခွဲးလီၤတဲာ်က့ၤ တီတီလီၤ ထံၣ်ညါအံၤ လၢမုၢ်ကီၢ်တဘျီခါန့ၣ် ယကတဲအသ့ၣ်ဝဲန့ၣ် ယတဲသးတုၤလီၤဘၣ်. ဘၣ်မနုၤလဲၣ်, ယလဲၤခီဖျိဘၣ်လၢ 1974 ပဘၣ်ခးက့ၤပံၤဆံးဆၢကတီၢ်န့ၣ် အဝဲန့ၣ် ဒုၣ်ဒါလၢအဟဲထီၣ်မၤသကိးတၢ်ဒီးပှၤ ဒုၣ်ဒါမီၢ်စိရိၤအပှၤကလုာ်မ့ၢ်နီၤ ခီပညီန့ၣ် ဦးနု ဟဲထီၣ်အိးထီၣ်ဝဲဒၣ်ပံၤဆံးလၢကဒုးစၢၤဝဲဒၣ် KNU တၢ်န့ၣ် လၢခံက့ၤန့ၣ် ပဘၣ်က့ၤခးက့ၤ. အဃိန့ၣ် တၢ်သ့ၣ်တဖၣ်န့ၣ် ယတအဲၣ်ဒိးတဲဘၣ်, ယတအဲၣ်ဒိးယၢၤထီၣ်ယံၤဘၣ်. အဃိန့ၣ် ဘၣ်မတၤလဲၣ်န့ၣ် ယတအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပှၤတၢ်စုနၢသၢဘိတရၢစ့ၢ်ကီးဘၣ် လၢအပူၤကွံာ်န့ၣ် အခဲဒုးယကယါလီၤနၤနီၤ, ယကယါဒ်ဂီၤလၢပယီၤကျိာ်လီၤ. အားလုံးမင်္ဂလာပါ။ ဒီကနေ့အဖို့ နည်းနည်း KNU အကြောင်းနဲ့ ကျွန်တော်တို့ရဲ့ တော်လှန်ရေး PDF သမားတွေ ကော်သူလေး Army တွေအကြောင်း နည်းနည်းပြောမယ်။ ဒါမှ စိတ်ဝင်စားရင် ယူပါ၊ စိတ်မဝင်စားရင် မယူပါနဲ့။ ဒါပဲရှိတယ်နော်။ အခုက ကျွန်တော်ပြောချင်တာကတော့ ဒီ KNU က သူတို့ရဲ့ ကလံၤထံးက မလှုပ်ဘူး။ သက်သက် သူတို့ မနေနိုင်တော့ဘူး။ အဲ့ဒီကလံၤထံးပေါ်မှာ မနေနိုင်တဲ့အတွက်ကြောင့် သူတို့ သူ့ကလံၤထံးလှုပ်အောင် သူတို့ ဘယ်လိုပြောမလဲ၊ ဟိုခတ်ဒီခတ်ပေါ့ဗျာ။ သူ့ကလံၤထံး မငြိမ်အောင် အခုက စာတစ်စောင် ထုတ်လိုက်တယ်နော်။ လွန်ခဲ့တဲ့ စာနှစ်စောင်ကတော့ အဖိုးသတိမထားဘူး။ သတိလည်းမထားဘူး၊ ဂရုလည်းမစိုက်ဘူး။ အခုကတော့ အဖိုးဂရုစိုက်ပြီနော်။ ဒါ ဒီမနက် အဖိုးပြောကြားချင်တယ်နော်။ PDF ကလေးတွေ၊ ကျွန်တော်တို့ ကော်သူလေး Army တွေ၊ ကော်သူလေး တော်လှန်ရေးအဖွဲ့တွေ၊ ကျွန်တော်တို့ ကော်သူလေးဆိုတာ ကျွန်တော်တို့ ဖွဲ့စည်းထားတာ အခုလည်း မဟုတ်ဘူးနော်။ ဟိုး ရှေးရှေးတုန်းကနော်၊ ရှေးရှေးတုန်းက ဟိုး 1949 တုန်းကနော်၊ 1949 တုန်းက ဖွဲ့စည်းတည်ထောင်ထားတဲ့ ကော်သူလေး သုးမုၢ်ဒိၣ်ဆိုတာ သူ့ရဲ့ဥပဒေရှိတယ်နော်။ လူမျိုးမရွေး၊ ဘာသာမရွေး၊ မကျားမရွေး၊ တိုင်းရင်းသားမရွေးဆိုတာ ဥပဒေရှိတယ်။ အဖိုးထုတ်ပြနော်။ အဖိုးထုတ်ပြမယ် ဒီစာကနော်။ ဒီစာက ရှိပြီးသားပါ။ ဒီစာက ရှိပြီးသားပါ။ ဒါကြောင့် အခုလည်း ကျွန်တော်တို့ ကော့သူလ့ၤ army က လူမျိုးမရွေး၊ ဘာသာမရွေး၊ မကျားမရွေး၊ အတန်းစားမရွေးနော်။ စာတတ်ပေတတ်ပဲဖြစ်ဖြစ်၊ မတတ်တာပဲဖြစ်ဖြစ်၊ ဆင်းရဲတာပဲဖြစ်ဖြစ်၊ သူဌေးတာပဲဖြစ်ဖြစ် မရွေးဘူး။ သူက ကျွန်တော်တို့ လုပ်ရလုပ်ငန်း လူမျိုးမရွေး၊ ဘာသာမရွေး၊ တန်းစားမရွေး၊ မကျားမရွေးနော်။ ကျွန်တော်တို့ရဲ့ ကော့သူလ့ၤ army အဲ့ဒါ ဥပဒေရဲ့ ညွှန်ကြားချက်နော်။ Okay အခုက KNU သူခိုးတွေကတော့ သူတို့တွေက KNU ခေါင်းဆောင်သူခိုးတွေကျတော့ ကျွန်တော်တို့ KTLA ကော့သူလ့ၤကို သူတို့မထောက်ခံဘူး။ သူတို့လည်း လက်မခံဘူး။ အခုလည်း ရှင်းနေတာပဲနော်။ ဒါပေမဲ့ သူတို့လမ်း သူတို့သွားပါ။ ကျွန်တော်တို့လည်း ဘာမှ ဂရုမစိုက်ဘူးနော်။ သူတို့သွားပါစေ။ အခုက Federal Union လို့ သူတို့ဖွဲ့စည်းပြီးတော့ တည်ထောင်မယ်နော်။ Okay Federal Union က ဘယ်သူနဲ့ သွားလုပ်မလဲနော်။ ဘယ်သူနဲ့ သွားလုပ်မလဲ။ မင်းအောင်လှိုင်နဲ့ သွားလုပ်လို့ရှိရင် မင်းအောင်လှိုင်က တပြည်လုံး လူများတိုက်တယ်လေ သူ့ကို။ အခုက သေကြေတာ သူတို့ပစ္စည်းတွေ ဆုံးရှုံးတာ အများကြီး အများကြီးနော်။ ဒါ ကရင်ပြည်နယ်က ဘယ်လိုလုပ်လဲ။ ကရင်ပြည်နယ်က ဟိုတစ်ဖက်က ထိုးကျွေးလိုက်တယ်နော်။ BGF တွေ၊ ကော့သူလ့ၤ army တွေ ထိုးကျွေးလိုက်တယ်။ သွားတိုက် အဲ့ဒီနေရာမှာ ကျွန်တော်တို့ သူ့တပည့်တွေ တစ်ယောက်နှစ်ယောက် တစ်ယောက်နှစ်ယောက် သွားထည့်ပြီးတော့ သူတို့နာမည်ကို သူတို့ပြန်ယူတယ်။ ကောင်းပါတယ် အဲ့ဒါနော်။ သူတို့နာမည် သူတို့ပြန်ယူပါတယ်။ ဒါပေမဲ့ မင်းအောင်လှိုင်ကို သူတို့သွားလိမ်။ အေး အဲ့လို တိုက်တဲ့လူကတော့ ကျွန်တော်တို့အဖွဲ့မဟုတ်ဘူး။ PDF နဲ့ ဟို ကော့သူလ့ၤ army တို့အဖွဲ့ပဲ။ ဒါပေမဲ့ ကျွန်တော်တို့ကို လူများယုံအောင် အဲ့လို ဖယ်လှယ်တယ်လေ၊ ချယ်လှယ်တယ်နော်။ အဲ့လိုပဲ ချယ်လှယ်တယ်။ အဲ့ဒီလုပ်ကွက်တွေက အဲ့ဒီစစ်ရဲ့ဗျူဟာတွေက လုပ်ကွက်တွေက အကုန်သိတယ်နော်။ ဒါပေမဲ့ PDF ကလေးတွေကကျတော့ မသိသေးဘူး။ အဖိုးသိတယ်။ ဒါပေမဲ့ PDF ကလေးတွေ အဖိုးနဲ့ စကားပြောတဲ့လူရှိတယ်။ အဖိုးသတိပေးထားတယ်။ ဂရုစိုက်ပါနော်၊ သတိထားပါ။ နင်တို့လူများထိုးကျွေးတယ် ပြောတယ်။ ဒါပေမဲ့ တချို့ကတော့ နားထောင်လား မနားထောင်လား မသိဘူး။ ဒါပေမဲ့ သေတာကြေတာတော့ အများကြီးရှိနေပြီ။ နောက်ပြီးတော့ အဲစေဝါလည်း အဲ့လိုပဲ၊ လူများထိုးကျွေးတာ၊ သူ့တပည့်လည်း ခဏခဏသေ၊ သူ့သေနတ်လည်း ခဏခဏ လူများရတယ်။ ကောင်းတယ် အဲ့ဒါ။ ဒါ ဦးနှောက်မရှိတဲ့လူကတော့ ထိတာတော့၊ ဦးနှောက်နည်းတဲ့လူကတော့ နည်းသေးတာပေါ့ ဒါ။ ကြာကြာ အသက်ပါ ပါသွားမယ်နော်။ Okay အခုက အဖိုး အဲ့ဒီ KNU ထုတ်ထားတဲ့ စာတစ်စောင်က အဖိုးဖတ်ပြမယ်နော်။ ဒါပေမဲ့ အဖိုးကတော့ ဗမာမဟုတ်ဘူး။ ဗမာမဟုတ်တဲ့အတွက်ကြောင့် သည်းခံပြီး နားထောင်ပေါ့နော်။ ဗမာစာဖတ်။ Okay KNU ကရင်အမျိုးသားအစည်းအရုံး ဗဟိုဌာနချုပ် ကော့သူလ့ၤ သတင်းထုတ်ပြန်ချက် 5 ရက် 2023 ခုနှစ်နော်၊ 2023 KNU ကရင်အမျိုးသားအစည်းအရုံး၏ 17 ကြိမ်မြောက် ကွန်ဂရက်အပြီး ဗဟိုအလုပ်အမှုဆောင် ကော်မတီ တတိယအစည်းအဝေးကို 2023 ခုနှစ် နိုဝင်ဘာလ 3၊ 5 ရက်နေ့များတွင် အောင်မြင်စွာကျင်းပပြီး စီးခွဲပါသည်။ နံပါတ် 2၊ 2023 ခုနှစ် ဩဂုတ်လ 10 ရက်နေ့တွင် ကျင်းပပြုလုပ်ခဲ့သည့် SRRT 100 DAYS KNU NEW ERA သတင်းစာရှင်းလင်းပွဲ ထုတ်ဖော်ပြောကြားခဲ့သည့် ကော့သုလေ Federal Union ရည်မှန်းချက်များအား အကောင်အထည်ဖော်ဆောင်ရေးနှင့် ပတ်သက်သည့် နိုင်ငံရေး၊ အုပ်ချုပ်ရေး၊ လုံခြုံရေးနှင့် အဖွဲ့အစည်းတွင် ပြုပြင်ပြောင်းလဲမှု လုပ်ငန်းများ မူဝါဒအား သက်ဆိုင်ရာ ကော်မတီနှင့် ဌာနအသီးသီးက စတင် အကောင်အထည်ဖော်နိုင်ရေးအတွက် အတည်ပြုဆုံးဖြတ်ခဲ့ပါသည်။ Okay, သေချာနားထောင်နော်။ 19 ရက် 7 လပိုင်း 19 ရက် 7 လပိုင်း ရက်နေ့တွင် စောနန္ဒများမှာ လက်မှတ်ရေးထိုး ထုတ်ပြန် ဖွဲ့စည်းသည့် KAWTHOO LER ARMY ကော့သုလေသုးမုၢ်ဒိၣ်သည် KNU ကရင်အမျိုးသားအစည်းအရုံး ကရင်အမျိုးသားလွတ်မြောက်ရေး တပ်မတော် KNLA နှင့် လုံးဝ သေချာနားထောင်နော် လုံးဝ မပတ်သက်ကြောင်းကို 2022 ခုနှစ် ဇူလိုင် 20 ရက်နေ့တွင် ထုတ်ပြန်ခဲ့ပြီးဖြစ်သည်။ ထို့ကြောင့် KNU ၏ ရပ်တည်ချက်ကို ပါဝင်သူများ သေချာနားထောင်နော် ပါဝင်သူများ အားလုံး သိရှိရေးနှင့် ပါဝင် ပတ်သက်မှု မရှိစေရေးအတွက် သက်ဆိုင်ရာ အဖွဲ့အစည်းများအား ဆက်သွယ်အသိပေးသွားရန်ကို လည်း ဆုံးဖြတ်ခဲ့ပါသည်။ Okay, ဆက်သွယ်ရေး 6698 687 9384 တစ်လုံးနော် ဆက်သွယ်ရေး 6680 228 0996 နှစ်လုံး။ ဒီမှာ သူ ဘယ်လိုရေးလဲ ဗဟိုအလုပ်အမှုဆောင်ကော်မတီ KNU ကရင်အမျိုးသားအစည်းအရုံး ဗဟိုဌာနချုပ် သူခိုးဓားပြဘို သူခိုးဓားပြဘို ကွယ်ထူးဝင်း Johnny အဲ့လောက်ပဲနော်၊ ဖိုးပြောကြားချင်တာ။ ဒါပေမဲ့ အထိနာရင်လည်း အဖိုးမခံဘူး။ အထိမနာလည်း အဖိုးမခံဘူးနော်။ သူတို့လုပ်တာ ကျွန်တော်လုပ်တာမဟုတ်ဘူး။ သူတို့လုပ်တာ။ သူတို့လည်းထိုင်လုပ်အောင် သူတို့လုပ်တာ။ ကျွန်တော်ပေးလုပ်တာမဟုတ်ဘူး။ ကျွန်တော်တွေက ဒီ KNU ကရင်မျိုးသား အဖိုးပါတယ်။ ကရင်မျိုးသားအဖွဲ့အစည်းမှာ အဖိုးပါတယ်။ ဒါကြောင့် အဖိုးလည်းပါတယ် KNU မှာ။ ဒါ KNU မှာ ကရင်တစ်မျိုးသားလုံးလေ။ အခုက လိမ်လည်ပြီးတော့ ကရင်တစ်မျိုးသားလုံးကို ရောင်းစားတယ်နော်။ လိမ်လည်တယ်။ လိမ်လည်ပြီးတော့ ရောင်းစားတယ်။ အယူယောင်ဆောင်ပြီးတော့ လိမ်လည်ပြီး ရောင်းစားတယ်။ ဒါ ပညာရှိလိုလို၊ ပညာမဲ့လိုလို၊ အသိတရားမရှိလိုလို၊ အသိတရားရှိလိုလိုနဲ့ ဒါ လိမ်လည်ပြီးတော့ ကျွန်တော်တို့ကရင်တွေ ရောင်းစားပလိုက်တာ။ ခေါင်းဆောင်ဦးစီးဦးဆောင်က ခေါင်းဆောင်အကြီးဆုံးက ကွယ်ထူဝင်း။ နံပါတ် 2 ကတော့ အခုက နံပါတ် 2 က ဟိုတွေ ဟိုကောင်ပေါ့။ ဒါ ဂျွန်နီလား ဂျွန်မဲလားတော့ မသိဘူး။ အဲ့ဒီကောင်နော်။ အဲ့ဒီနှစ်ကောင်ကတော့ အရေးကြီးဆုံးပဲ။ အဲ့ဒီအတွက်ကြောင့် အဖိုးပြောကြားချင်တာနော်။ အဲ့ဒီအတွက်တော့ အဖိုးပြောကြားချင်တာ။ ခင်ဗျားတို့ တိုင်းရင်းသား မောင်နှမအသီးသီး၊ တိုင်းရင်းသားမောင်နှမအသီးသီး ကျွန်တော်တို့နဲ့ ကရင်နဲ့ ပူးပေါင်းဆိုရင် ကြည့်ပါ။ ဘယ်ကကောင်းလဲ၊ ဘယ်ကဆိုးလဲ၊ ဘယ်ကသူခိုးလဲ၊ ဘယ်ကဓားပြလဲ၊ ဘယ်ကလူကောင်းလဲဆိုတာ ခင်ဗျားတို့ ဆုံးဖြတ်သိမှာပါနော်။ အဲ့လိုပဲ ဟိုပြောကြားချင်တယ်။ အခုက သိတယ်မဟုတ်လား။ ဒီ Federal Union KNU KNLA Federal Union မှာ သွားမယ်၊ ငြိမ်းချမ်းရေးလုပ်မယ်၊ ဒါပဲရှိတယ်။ ဘာမှမရှိဘူး။ တခြားတွေက ငြိမ်းချမ်းရေးပဲလုပ်မယ်၊ Federal Union ပဲသွားမယ်။ Okay ထိုနည်းတူ DKBA အကျိုးပြုလဲ အဲ့လိုပါပဲ။ ထိုနည်းတူ PC လည်း အဲ့လိုပါပဲနော်။ တူတူပဲ။ အခု မင်းအောင်လှိုင်ခေါ်ရင် direct direct ပဲလေ။ သူတို့တွေက စတီးတို့ပဲဖြစ်ဖြစ်၊ နော်မုတို့ပဲဖြစ်ဖြစ်၊ ကွယ်ထူဝင်းတို့လည်းပဲဖြစ်ဖြစ် ခေါ်မရဲဘူးလေ။ ခေါ်ရင် direct ရောက်တယ်။ ဒါက မောင်ချစ်သူတော့ ပြောစရာမလိုတော့ဘူးပေါ့။ ရှင်းတာပဲ မဟုတ်ဘူးလား။ အဲ့လို အဖိုးပြောကြားချင်တာ။ သတိထားပါနော်။ PDF ကလေးတွေ သတိထားပါ။ တော်လှန်ရေးအဖွဲ့အစည်းတွေ သူခိုးလား ဓားပြလား လူဆိုးလား လူကောင်းလား သူတို့ နင်တို့ ခွဲလို့သိမှာပါနော်။ အဖိုးပြောကြားချင်တာ ဒါပဲ။ အခုက အမှန်မှန် အဖိုးတော့ ချတော့ချပြချင်တယ်။ ဒါပေမဲ့ နောက်မှ အဖိုးချပြမယ်။ ဒီက ကျွန်တော်တို့လမ်းစဉ်က ကျွန်တော်တို့လမ်းစဉ်က ပြောရမယ်ဆိုရင် ဒါပေမဲ့ အဲ့ဒါ ဗမာစာမဟုတ်တော့ဘူးနော်။ အခုဒီ ကရင်မှာ အဖိုးနည်းနည်းပြန်ပြောလိုက်မယ်နော်။ အခုက အခုန့ၣ် အခဲအံၤ ယအဲၣ်ဒိးဆးပၠးလီၤန့ၢ်က့ၤသုတခါဒီး ဆးပၠးလီၤန့ၢ်က့ၤသုတခါ ဘၣ်ဃးလၢပဝဲဒၣ်ပကီၢ်သူလ့ၤ ဘၣ်တၢ်ဒုးအိၣ်ထီၣ်တၢ်ဆီလီၤက့ၤအက့ၢ်အဂီၤ ဖဲ 1968, 1968 န့ၣ် လၢ 1969 န့ၣ် အဝဲ တၢ်သ့ၣ်တဖၣ်န့ၣ် တၢ်သိၣ်တၢ်သီတၢ်ဘျၢထၢန့ၣ် ပှၤဝဲကၠီၤဒုန့ၣ် ဖဲတၢ်ဘၢၣ်စၢၤန့ၣ် လီၤမၢ်ဝဲဒီး ကီၢ်ခိၣ်စီၤဘၣ်အူကၠံဂီၢ်တဆးလီၤဝဲ မူ policy ဒီး ဖဲ 1950 ဒီးတၢ်ဖဲလါအီကူးဒီး အဝဲသံလီၤဒီး အဃိန့ၣ် 50, 60 လၢခံ 8 နံၣ်မး ဘၣ်တၢ်ဆီလီၤပာ်လီၤက့ၤ အဝဲဒၣ်မူလမ်းစဉ်လၢ သနာ်က့မူလမ်းစဉ်တရၢအံၤန့ၣ် ပှၤဆီလီၤတၢ်ဒုး အဝဲ ပှၤရၢအတၢ်မုၢ်လၢ်ကွၢ်စိဒုးဖးဒိၣ်ညါ ဘၣ်ဆၣ်သနာ်က့န့ၣ် လီၢ်ခံကတၢၢ်န့ၣ် အဝဲသ့ၣ်မၤဝဲတဘၣ်တပူၤလၢၤဘၣ်ဒီး ဆီလီၤဝဲတန့ၢ်တလီၤလၢၤယၤ ဖဲ 1968 နံၣ် လါနိၣ်ဝ့ဘၢၣ် 5 သီန့ၣ် အဝဲဒၣ် ပကတဲလဲၣ် 1960 နိၣ်ဝ့ဘၢၣ် 5 သီ အနံၤ ကီၢ်သူလ့ၤ လီၢ်ခၢၣ်သး လီၢ်ခၢၣ်သးကမံးတံာ် အပှၤမၤတၢ်ဖိတဖၣ် ခီမးမူဒါခိၣ်တဖၣ် ခီမးစးထီၣ်မၤတၢ်အိၣ်ဖှိၣ် ခီမးလၢ တၢ်အိၣ်ဖှိၣ် အမူးန့ၣ် ခီမး ကညီတၢ်ပၢၢ်ဆၢ အပှၤကလုာ် ကညီတၢ်ပၢၢ်ဆၢအပှၤကလုာ် သုးစိၤစုကဝဲၤ မ့ၢ်တအိၣ်ဒီးတသ့အဃိ ခီမး လၢ သးဃူဃီၤလီၤပလိာ် အဖီခိၣ် စံၣ်ညီၣ်တဲာ်ဝဲလၢ ကဘၣ်ကရၢကရိထီၣ် ကဘၣ်ကရၢကရိထီၣ် ပတၢ် ပပှၤကလုာ် စိၤစုကဝဲၤ တဖုဒီး ပာ်ဂၢၢ်ပာ်ကျၢၤသကိးဝဲန့ၣ်လီၤ. အဃိန့ၣ် အဝဲန့ၣ်ပပှၤခိၣ်ပှၤနၢ်လၢညါတရၢန့ၣ် အဝဲပာ်ဂၢၢ်ပာ်ကျၢၤဖဲန့ၣ် လၢတၢ်ကဖီၣ်မံလိာ်သးဒီးကီၢ်သူလ့ၤသုးမုၢ်ဒိၣ် သနူအကျဲဒီး အတၢ်ဖံးတၢ်မၤတဖၣ်အဂီၢ် ကညီ ခီမးထံဖိကီၢ်ဖိ တၢ်ပၢၢ်ဆၢ ပှၤစိၤစုကဝဲၤ ကီၢ်သူလ့ၤသုးမုၢ်ဒိၣ် ခီမးလၢတၢ်နာ်ခၢၣ်သနၢၣ် အဖီခိၣ် ခီမးစံၣ်ညီၣ်တဲာ်ဝဲလၢ ကဘၣ်သူၣ်ထီၣ်ကီၢ်သူလ့ၤ သုးမုၢ်ဒိၣ် ခီမးကီၢ်သူလ့ၤ အတၢ်သူၣ်ထီၣ် အတၢ်သူၣ်ထီၣ် ခီၣ်ထံး ပၢဆှၢတၢ်ဒီး အတၢ်ဘျၢသဲစးတဖၣ် တၢ်ဘျၢသဲစးတဖၣ် ခီမးကွဲးထုးထီၣ်ပာ်လီၤဝဲန့ၣ်လီၤ. အဃိန့ၣ် တၢ်တခါအံၤဒီး ကွဲးထုးထီၣ်ပာ်လီၤဝဲန့ၣ်လီၤ. တၢ်တခါအံၤန့ၣ် တၢ်ပာ်ဂၢၢ်ပာ်ကျၢၤ တၢ်ပာ်ဂၢၢ်ပာ်ကျၢၤအံၤ ခီမးမ့ၢ်အဖီၣ်သဲစးလၢကီၢ်သူလ့ၤသုးမုၢ်ဒိၣ် ပၢဆှၢတၢ် ခီမးတၢ်ဘျၢသဲစးတဖၣ် ဒီး ကဟံးန့ၢ် အခီၣ်တဃာ် ကဟံးန့ၢ်အခီၣ်တဃာ် လၢမုၢ်ထီၣ် ကနၣ်မ့ၢ်ထံနီၤ. အဃိန့ၣ် ပှၤလၢအတသ့ၣ်ညါကီၢ်သူလ့ၤဘၣ်ဒီးန့ၣ် ယကဆးလီၤပျးက့ၤအီၤကဲး, ကၠီနံၤန့ၣ် တသ့ၣ်ညါကီၢ်သူလ့ၤဘၣ်အဃိန့ၣ် ယကဆးလီၤပျးက့ၤအီၤ, ဟံးန့ၢ်အခီၣ်တဃာ်နီၤ, ဟံးန့ၢ်အခီၣ်တဃာ် လၢမုၢ်ထီၣ်ကီၢ်ခီနီၤ, မုၢ်ထီၣ်ကီၢ်ခီ, အဝဲန့ၣ် သုဒွးဘၣ်လီၤ. မုၢ်ထီၣ်ကီၢ်ခီန့ၣ် စးထီၣ်လၢ ပှၤကၠီဒုးဟးက့ၤထီၣ်ဝဲဒၣ်လၢအခဲအံၤ ပဆီလီၤပကီၢ်သူလ့ၤ ပယီၤဟ့ၣ်လီၤဝဲ ကရင်ပြည်နယ် န့ၣ် မုၢ်ထီၣ်ကီၢ်ခီနီၤ, လၢ ကဒုးလိၣ်ထီၣ်ဖးထီၣ် ကဒုးလိၣ်ထီၣ်ဖးထီၣ်ဝံၤ လၢဒူပကိးနီၤ, ဒူပကိးကီၢ်ခီ, မုၢ်ထီၣ်ကီၢ်ခီ ဒူပကိးကီၢ်ခီနီၤ, ခဲမုၢ်ကမၣ်ယကရှဲပၠး ဒူပကိးကီၢ်ခီ, ထံထၣ်စွ့ကီၢ်ခီနီၤ, မုၢ်ထီၣ်ကီၢ်ခီ ဒူပကိးကီၢ်ခီ ထံထၣ်စွ့ကီၢ်ခီ, လၢကီၢ်ခီသၢဘ့ၣ် လၢပကဆဲးမၤ ဒုးလိၣ်ထီၣ်ဖးထီၣ်အီၤန့ၣ် ဒုးလိၣ်ထီၣ်ဖးထီၣ်အီၤန့ၣ်လီၤ. ကီၢ်သူလ့ၤပဒိၣ် ခီမး သုးဂ့ၢ်ဝီ တၢ်သူၣ်ထီၣ်အကျဲဒီး သုးမုၢ်ဒိၣ် ကီၢ်သူလ့ၤ ခီမး အတၢ်ဘျၢသဲစးတဖၣ် ထဲသိး တၢ်ကလူၤပိာ်မၤထွဲ တၢ်ကလူၤပိာ်ထွဲ ခီမး မၤထွဲအီၤ အသိး ခီမး တၢ်တဘၣ်ဂ့ၢ်ပူၤဖျဲး ခီမး ဟးဆှဲးအီၤဘၣ် ခီမး မ့ၢ်တၢ်မၤလိာ်အဒိၣ်အယိာ် လၢပပှၤကလုာ် ကဆီၣ်ထွဲမၤစၢၤပှၤဒီး ပပှၤကလုာ်ကဆီၣ်ထွဲမၤစၢၤပှၤဒိၣ်ထီၣ်အါထီၣ်အဂီၢ် ခီမး ပတၢ်လဲၤထီၣ်လဲၤထီတဖၣ်ကအိၣ် ဒီးတၢ်သုးမုၢ်ဒိၣ် ကအိၣ်ဒီးပသုးမုၢ်ဒိၣ်တဖၣ် ကမၤန့ၢ်တၢ်မၤနၢၤ အကပၤကပၤတဖၣ်အဂီၢ်န့ၣ်လီၤ. အဝဲဒၣ်ဒုနီၤ အဃိန့ၣ် တၢ်တခါအံၤန့ၣ် တၢ်တခါအံၤန့ၣ် အဝဲဒၣ်ဒုနီၤ ယကဒုးသ့ၣ်ညါသုပှဲၤန့ၣ်လီၤ. အနီၢ်ကီၢ်န့ၣ် ပကဘၣ်က့ၤဟံးက့ၤ တၢ်န့ၣ်အိၣ်ကီၢ်ခီလွံၢ်ဘ့ၣ်နီၤ. ဘၣ်ဆၣ်သိးဒီးအဝဲဝ့ၢ်တကူၣ်, ဘၣ်ဆၣ်သိးဝ့ၢ်တကူၣ်, ဝဲဒၣ်ဒုန့ၣ် အဝဲန့ၣ်ကီၢ်ခီတဘ့ၣ်, မုၢ်ကၢန့ၣ် ကီၢ်ခီသၢဘ့ၣ်နီၤ, ဝ့ၢ်တကူၣ်ကီၢ်ခီတပၣ်ဒံးဘၣ်. ဘၣ်မနုၤလဲၣ် ဝ့ၢ်တကူၣ်ကီၢ်ခီန့ၣ် အဝဲသ့ၣ်ဆီလီၤကီၢ်ခီမ့ၢ်န့ၢ် ဖဲန့ၣ်မးန့ၣ် အဝဲကက့ၤဆီလီၤဝဲဒၣ် ဝ့ၢ်တကူၣ်န့ၣ် ပာ်က့ၤဝဲဒၣ်လၢ ကီၢ်ခီလီၤဆီတဘ့ၣ်, ကီၢ်ခီလီၤဆီတဘ့ၣ်န့ၣ်လၢက ပာ်လီၤဝဲဒၣ် ဝဲဒၣ်ဒုမ့ၢ်နီၤ အခီပညီန့ၣ် တၢ်သူၣ်ထီၣ်ဆီလီၤဂၢၢ်ကျၢၤက့ၤလီၢ်ခၢၣ်သး အဗဟိုဌာနချုပ်န့ၣ် အဝဲဒၣ်ဒုန့ၣ် အခဲအံၤန့ၣ် အဃိန့ၣ် ယအဲၣ်ဒိး ဆးပၠးလီၤက့ၤ ကန့ၣ်သးလီၤ. အနီၢ်ကီၢ်လံာ်တရၢအံၤ တၢ်ကွဲးထုးထီၣ် အဝဲကီၢ်သူလ့ၤသုးမုၢ်ဒိၣ်အလံာ်နဲၣ်ကျဲ, ကီၢ်သူလ့ၤသုးမုၢ်ဒိၣ်အလံာ်နဲၣ်ကျဲဝဲအံၤန့ၣ် ဘၣ်တၢ်ကွဲးအီၤ တုၤလၢဝဲကၠီဒုန့ၣ် ယကဖးပၠးသုလၢအခိၣ်တီန့ၣ် အနီၢ်ကီၢ်န့ၣ် ဒုၣ်ဒါန့ၢ်ဘၣ်တသ့ဘၣ်လံ. အနီၢ်ကီၢ်န့ၣ် ကီၢ်သူလ့ၤသုးမုၢ်ဒိၣ် တၢ်ပၢဆှၢတၢ် ခီမးတၢ်သိၣ်တၢ်သီတၢ်ဘျၢ, တၢ်သိၣ်တၢ်သီတၢ်ဘျၢ, ကီၢ်သူလ့ၤသုးမုၢ်ဒိၣ်အလံာ် တၢ်ဘျၢသဲစးတဘ့ၣ်အံၤ သုတတုၤဆူဒုၣ်ဒါအစုပူၤတဂ့ၤန့ၣ် ခီမးပှၤလၢအဘၣ်ထွဲဒီးလံာ်အဝဲအံၤတဖၣ် ကဘၣ်ကတဲာ်ကတီၤအီၤဂ့ၤဂ့ၤတက့ၢ်. အဝဲလၢအံၤန့ၣ် နီၢ်ကစၢ်နီၣ်ဂံၢ် ကဘၣ်ဆဲးလီၤက့ၤဝဲ, နီၢ်ကစၢ်နီၣ်ဂံၢ် န့ၢ်စိန့ၢ်ကမီၤနီၣ်ဂံၢ် လီၢ်လၤ အမံၤ သုးထံၣ် သုးထံၣ် မုၢ်နံၤနီၤ. အဃိန့ၣ် okay ယအဲၣ်ဒိးတဲယၤလီၤ. အခဲအံၤန့ၣ် ယအဲၣ်ဒိးတဲဟူဘၣ်က့ၤဝဲဒၣ် အဝဲကၠီဒု တၢ်အံၤ ယတစံးဂၤဘၣ်နီၤ, အဝဲဒၣ် ယထံၣ်လၢကၠီဝါခုၣ် မၢအပှၤတရၢန့ၣ် တဲလီၤဒၣ်ကယၢ်ပာ်နီၤ, အၢၣ်ဒီးလံာ်ဟဲဒီးလၢအသီတဘ့ၣ်ဆူလီၤကီလီၤအံၤ ဟဲဒၣ်ပှၤ မၤတချုးဒံးဘၣ်နီၤ, မၤတချုးဒံးအဃိဒီး ကမၤလၢခံတနံၤဒီး okay အဝဲ ကစံးဂၤက့ၤဒ် လံာ်ရၢဟဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် မၤဂ့ၤတဘၣ်တပိၤလၢၤက့ဘၣ်နီၤ, အဃိန့ၣ်ဒီး ဘၣ်မၤယီယီ okay အဝဲ ယအဲၣ်ဒိးတဲဒ်လီၤ, တမ့ၢ်လၢပတြူာ်ဟိၣ်အသ့ၣ်ဝဲကလဲၤထဲးဘၣ်. အဝဲသ့ၣ်န့ၣ်တတူၢ်လိာ်ပှၤဘၣ်, တတူၢ်လိာ်တၢ်ရဲၣ်တၢ်ကျဲၤဘၣ်. KNU ဒီတယိာ်ညါအံၤနီၤ, အဝဲဒၣ် ပကတဲလဲၣ် တၢ်လၢလၢၢ်န့ၣ် ယတဲဝံၤလံ, အီၣ်လၢၢ်တန့ၢ်ဘၣ်, လၢၢ်န့ၣ်အီၣ်လၢၢ်တန့ၢ်ဘၣ်. အဃိန့ၣ်အခဲအံၤ လၢၢ်ကခွဲးပြံပြါသုလီၤ, သ့ၣ်ညါအံၤနီၤ. အဃိန့ၣ် လၢၢ်ကခွဲးပြံပြါသု, ဖီၣ်ဂၤလၢၢ်မ့ၢ်ကျၢၤအီၤ, သုဖီၣ်ဂၤလၢၢ်မ့ၢ်တကျၢၤသုလီၤတဲာ်, လၢၢ်ကခွဲးပြံပြါသုလီၤ, သ့ၣ်ညါအံၤနီၤ. အဃိန့ၣ် ယတအဲၣ်ဒိးတဲသုဘၣ်. ယပှၤကလုာ်န့ၣ် ကၢ်သိးယတဲမုၢ်ကလီၤ ယတအဲၣ်ဒိးဆီၣ်န့ၢ်ဆီၣ်ကျံၤဘၣ်, ဒီးယတအဲၣ်ဒိးထီဒါစ့ၢ်ကီးယပှၤကလုာ်ဘၣ်. အခဲအံၤနာ်က့ တထီဒါဘၣ်. သနာ်က့ဒီးဂ့ၤလီၤ. ဒ်သိးဒီး ကျၢၤစ့ တဲလီၤဝဲဒၣ်န့ၣ် အဝဲန့ၣ်ယတူၢ်လိာ်သ့ တၢ်သ့ၣ်တဖၣ်န့ၣ် ဘၣ်မတၤလဲၣ် အဝဲသ့ၣ်လဲၤဝဲဒၣ်လၢအကစၢ်ကျဲလီၤမ့ၢ်နီၤ. ယတစံးဂၤဘၣ်ဘၣ်နၤ ယကဒုးကနၣ်ဘၣ်သုကၠီၤဝါခုၣ် interview ဝဲဒၣ် အ radio crown ဖျၢၣ်န့ၣ်ဧါ, အဝဲဒၣ် ကၠီၤကျၢၤစ့တဲလီၤတၢ်ဖဲဘၣ်န့ၣ် အဝဲ မ့ၢ်လၢ သုးခိၣ်ဘီကၠီၣ်ဟဲအလံာ် statement လၢထုးထီၣ်န့ၢ်ဝဲဒၣ်ဝဲကၠီၤဒုတဘ့ၣ်န့ၣ်ဒုး အပၣ်နၤနီၤ, ဖဲယကဒုးကနၣ်သုဒံး, okay, ကနၣ်ဝံၤမးနီၤ ပကတဲလၢအဂ့ၢ်အကျိၤ, okay. ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, တနံၤအံၤနီၤ ယအိၣ်ဒီးတၢ်ဆၢကတီၢ်နီၤ လၢယကနုာ်လီၤသံကွၢ်တၢ် interview ဝဲဒၣ် ကညီဒီကလုာ်စၢဖှိၣ်ကရၢနီၤ ပှၤကတိၤတၢ်ပၢပဒိၣ်ကျၢၤစ့, ဒီးပထံၣ်ဝဲဒၣ်လၢအဝဲဒၣ် လၢ KNU ကညီဒီကလုာ်စၢဖှိၣ်ကရၢနီၤ အဝဲသ့ၣ်လီၢ်ခၢၣ်သးနီၤ ကီၢ်သူလ့ၤ အဝဲသ့ၣ်ထုးထီၣ်ပာ်ဖျါလံာ်ဘိးဘၣ်ရၤလီၤတဘ့ၣ်မ့ၢ်နီၤ, တဲဝဲဒၣ်လၢထီၣ် 6 သီ 2023 လါ November အနံၤမ့ၢ်နီၤ, ထံၣ်ဝဲဒၣ်လၢအဝဲသ့ၣ်ထုးထီၣ်ပာ်ဖျါဝဲဒၣ် အလံာ်ဘိးဘၣ်ရၤလီၤအပူၤန့ၣ်မ့ၢ်နီၤ, အိၣ်ဒီးတၢ်ကွဲးဖိလၢပာ်ဖျါဝဲဒၣ်အိၣ်သၢထံၣ်မ့ၢ်နီၤ, သၢထံၣ်တခါအဖီခိၣ်န့ၣ်နီၤ ယအိၣ်ဒီးတၢ်ဆၢကတီၢ်လၢယကသံကွၢ်ဘၣ်ဃးလၢ တၢ်ထုးထီၣ်လံာ်တဘ့ၣ်အံၤ တၢ်ပညိၣ်ကွၢ်စိမ့ၢ်ဂ့ၤနီၤ တၢ်အိၣ်သးလၢကီၢ်သူလ့ၤ army နီၤ အတၢ်ဂ့ၢ်သ့ၣ်တဖၣ်ဘၣ်မနုၤအဃိလၢထုးထီၣ်ဝဲဒ်လဲၣ်နီၤ တၢ်ပညိၣ်ကွၢ်စိတၢ်မနုၤသ့ၣ်တဖၣ်လဲၣ်မ့ၢ်နီၤ ကဟဲပိာ်ထွဲဝဲတခါတခါလၢကစဲဒုးသ့ၣ်ညါပှၤဘၣ်ဃးလၢ လံာ်တဘ့ၣ်အံၤအဂ့ၢ်နီၤ, ဝံၤဘျီဒီးလၢအဝဲဒၣ်ကညီဒီကလုာ်စၢဖှိၣ်ကရၢ Congress တဆံနွံဝီတဝီဝံၤအလီၢ်ခံနီၤ အသုမၤဝဲဒၣ်လီၢ်ခၢၣ်သးထီဘိကမံးတံာ် အဝဲဒၣ်တၢ်အိၣ်ဖှိၣ်သၢဝီတဝီမ့ၢ်နီၤ, ဖဲလါ November 3 သီတုၤလၢ 5 သီန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်နီၤ, အဃိန့ၣ်နီၤ ဝံၤဘျီဒီးဖဲလါအီကူးအသီ 10 နီၤ တၢ်မၤဝဲဒၣ်အသီ 10 ပှ့ၤဝဲဒၣ်ဘၣ်ဃးလၢ သတင်းစာရှင်းလင်းပွဲ မ့ၢ်နီၤ, တၢ်ကစီၣ်နီၤ အတၢ်ပာ်ဖျါလၢ ကီၢ်သူလ့ၤအပူၤလၢတၢ်ကဂဲၤဆၢထၢၣ်လၢအကျိၤအကျဲဒ်လဲၣ်သ့ၣ်တဖၣ်မ့ၢ်နီၤ, အဃိန့ၣ်ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤနီၤ တၢ်ပၢတၢ်ပြးတၢ်ဘံၣ်တၢ်ဘၢတဖၣ်အဂီၢ်မ့ၢ်ဂ့ၤန့ၣ် အဝဲ ကတဲဒုးသ့ၣ်ညါပှၤနီၤ လၢကသးဒီးပပှၤကလုာ်သ့ၣ်တဖၣ်ကသ့ၣ်ညါထွဲဝဲနီၤ, ဘၣ်မနုၤအဃိလဲၣ်န့ၣ် အဝဲသ့ၣ်ကွဲးလၢပယီၤကျိာ်မ့ၢ်နီၤ, အဃိန့ၣ်ကဒီးကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲ KNU အတၢ်လဲၤကျဲ KNU အတၢ်အိၣ်ဆၢထၢၣ် KNU အတၢ်ပာ်သး အတၢ်ပညိၣ်ကွၢ်စိလၢအပှၤကလုာ်အဂီၢ်မ့ၢ်တၢ်မနုၤသ့ၣ်တဖၣ်လဲၣ် လၢတၢ်ပၢဆှၢအဂီၢ် တၢ်မနုၤသ့ၣ်တဖၣ်လဲၣ် အဂ့ၢ်န့ၣ်လီၤ. အဃိန့ၣ် ခဲအံၤဒ်န့ၣ် ယကဟ့ၣ်တၢ်ဆၢကတီၢ်လၢကတဲဒုးသ့ၣ်ညါပှၤဘၣ်ဃးလၢ လံာ်တဘ့ၣ်လၢအဝဲသ့ၣ်ထုးထီၣ်ပာ်ဖျါန့ၣ်လီၤ. လံာ်တဘ့ၣ်လၢ အဝဲတဲဝဲဒၣ်တၢ်ထုးထီၣ်ပာ်ဖျါတခါမ့ၢ်ဝံၤန့ၣ်မ့ၢ်နီၤ ယကဖးပၠးသုဘၣ်ဃးလၢ KNU တၢ်ထုးထီၣ်ပာ်ဖျါဝဲဒၣ်လၢပယီၤကျိာ် လံာ်တဘ့ၣ်မ့ၢ်နီၤ ကသးဒီးကညီဖိထံဖိကီၢ်ဖိသ့ၣ်တဖၣ်ကသ့ၣ်ညါ ပကနၢ်ပၢၢ်ထွဲဝဲနီၤ တၢ်ကွဲးတဘ့ၣ်အံၤ ပယီၤဆူကညီကျိာ်န့ၣ်လီၤ. လံာ်ဘိးဘၣ်ရၤလီၤတဘ့ၣ်အံၤမ့ၢ်နီၤ ပတၢ်ပညိၣ်ကွၢ်စိန့ၣ် အိၣ်ဝဲခံခါမ့ၢ်နီၤ တၢတခါန့ၣ် ပကသူၣ်ထီၣ်က့ၤ ပဘူၣ်ပတီၢ် ပဟီၣ်ကဝီၤ ခီဖျိလၢတၢ်ပၢတၢ်ပြးအဂ့ၢ်ဝီမ့ၢ်ဂ့ၤ ထံရူၢ်ကီၢ်သဲးအဂ့ၢ်ဝီမ့ၢ်ဂ့ၤဒီး သုးဂ့ၢ်ဝီတၢ်ဘံၣ်တၢ်ဘၢသ့ၣ်တဖၣ်မ့ၢ်ဂ့ၤဒီး ပကသူၣ်ထီၣ်က့ၤပဘူၣ်ပတီၢ်လီၤန့ၣ် ပအဲၣ်ဒိးဒုးသ့ၣ်ညါလီၤ. ဖိဖျၢၣ်ဒီး အဝဲတသီၣ်တသဲး သ့ၣ်တဖၣ်မ့ၢ်နီၤ တၢ်ဂ့ၢ်တခါအံၤန့ၣ် ပဘိးဘၣ်ရၤလီၤတ့ၢ်လံဖဲ လါ August အသီ 10 ခါလံမ့ၢ်နီၤ ဖဲ Congress တဆံနွံဝီတဝီဝံၤအလီၢ်ခံ အသီ 100 ပှဲၤထီၣ်ဖဲန့ၣ်အဆၢကတီၢ်မ့ၢ်နီၤ အဂၤတခါန့ၣ် ဘၣ်ထွဲဒီးတၢ်ဘံဘူဆးဃာ်လၢတၢ်မဲာ်ညါ လၢတၢ်ဒုးပျီပူၤသ့ၣ်တဖၣ်မ့ၢ်နီၤ ဘၣ်ထွဲဒီး KTLA အဂ့ၢ်အကျိၤ တဒိၣ်တဆံးမ့ၢ်နီၤ အဝဲသ့ၣ် တၢ်မၤသကိးတၢ်အဂ့ၢ်န့ၣ်အီၤန့ၣ် ပအဲၣ်ဒိးဘိးဘၣ်ရၤလီၤဒုးသ့ၣ်ညါရှဲရှဲပျီပျီ လၢပထံဖိကီၢ်ဖိသ့ၣ်တဖၣ် ဒ်ပ KNU တၢ်အိၣ်ဆၢထၢၣ်အသိးမ့ၢ်နီၤ ဘၣ်ထွဲဒီး KTLA တခီန့ၣ်န့ၣ် တၢ်ဂ့ၢ်ကီအိၣ်ထီၣ်ဝဲဒ်လဲၣ်န့ၣ် ဒီးအဝဲသ့ၣ်ဒီး ပ KNLA သုးမုၢ်ဒိၣ်သ့ၣ်တဖၣ်အီၤန့ၣ် တၢ်သိၣ်တၢ်သီဒီးတၢ်ဘျၢသ့ၣ်တဖၣ်န့ၣ် တၢ်ဒိကနၣ်မၤထွဲန့ၣ် တဒ်သိးလိာ်သးဘၣ်. ဒီးတၢ်ကလုၢ်တၢ်နဲၣ်လီၤဖီခိၣ် တၢ်ဒိကနၣ်မၤထွဲန့ၣ် အိၣ်ဝဲခံမျိုး ခံမျိုးကၢ်န့ၣ်ဖီခိၣ်ဒီး တၢ်ဒုးပျီပူၤန့ၣ် ကဲထီၣ်တၢ်ဂ့ၢ်ကီအိၣ်ဝဲစ့ၢ်ကီးလီၤ. အဃိန့ၣ်ဒီး သုတကဲထီၣ်သးဒ်န့ၣ်တဂ့ၤအဂီၢ် ဒီးပဘၣ်မၤဘၣ်က့ၤအကျိၤအကျဲသ့ၣ်တဖၣ်အဖီခိၣ်ဒီး ခိၣ်နၢ်သ့ၣ်တဖၣ် ထံၣ်ဝဲဒီး ဘိးဘၣ်ရၤလီၤက့ၤဝဲဒ်န့ၣ်လီၤ. တၢ်သ့ၣ်တဖၣ်အံၤသနာ်က့န့ၣ် မ့ၢ်ဝဲဒၣ်တၢ်ဂ့ၢ်ကီလၢပဂီၢ် ပဘၣ်ကွၢ်ဆၢၣ်မဲာ် challenge လၢပဂီၢ်မ့ၢ်နီၤ. အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဟီဒုန့ၣ် အိၣ်ဝဲဒီး တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ, သိၣ်ဒူတဂၤစုာ်စုာ်လၢတၢ်ကဘၣ်ဒိကနၣ်မၤထွဲဝဲသ့ၣ်တဖၣ်မ့ၢ်ဂ့ၤန့ၣ် အိၣ်ဝဲလၢလၢပှဲၤပှဲၤလီၤ. အန့ၣ်အဃိန့ၣ်ဒီး လီၤလၢတၢ်ဒုးပလီၢ်ပူၤမ့ၢ်ဂ့ၤ, တၢ်ရ့လိာ်မုာ်လိာ်သးဒီး ထံဖိကီၢ်ဖိကမျၢၢ်သ့ၣ်တဖၣ်မ့ၢ်ဂ့ၤန့ၣ် တဒ်သိးဘၣ်. တၢ်ဒိကနၣ်မၤထွဲဝဲဒၣ်ပှၤဂ့ၢ်ဝီခွဲးယာ်သ့ၣ်တဖၣ်စ့ၢ်ကီးန့ၣ် တဒ်သိးဘၣ်ဖီခိၣ်ဒီး ကဲထီၣ်တၢ်ကီတၢ်ခဲလၢတၢ်မဲာ်ညါအဖီခိၣ်ဒီး ပဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ဖိဒ်အံၤလီၤ. ဒီးပှၤလၢအပိာ်ထွဲအမၤသကိးတၢ်သ့ၣ်တဖၣ်မ့ၢ်ဂ့ၤ ပကဒုးသ့ၣ်ညါက့ၤအဝဲသ့ၣ်လၢ ပကလဲၤသကိး ပကလဲၤရှဲရှဲဖိလၢတဂၤ တၢ်သိၣ်တၢ်သီတၢ်ဘျၢကစၢ် တၢ်ရဲၣ်တၢ်ကျဲၤလီၤတံၢ်လီၤဆဲးကသ့အဂီၢ်န့ၣ် ပတၢ်ဒုးသ့ၣ်ညါဝဲဒၣ်စ့ၢ်ကီးလီၤမ့ၢ်နီၤ. မုၢ်မဆါတနံၤညါအံၤ ပကီၢ်တဘ့ၣ်ပူၤ ထံရူၢ်ကီၢ်သဲးတၢ်အိၣ်သးဟီဒုန့ၣ် လၢပအိၣ်တကပၤဟီဒုန့ၣ် ပမ့ၢ်ကွၢ်ကဒါက့ၤတကပၤဒီး ပလၢသုးဂ့ၢ်ဝီတကပၤဟီဒုဒီး ပဖံးပမၤ ပလဲၤ ဒီးအိၣ်ဝဲဒီးတၢ်လဲၤထီၣ်လဲၤထီန့ၣ် ပတဲသ့လီၤမ့ၢ်နီၤ. ဒီးမ့ၢ်ကွၢ်ကဒါက့ၤလၢဒုၣ်ဒါ သုးမီၤစိရိၤတကပၤဟီဒုဒီး အခဲအံၤန့ၣ် အဝဲသ့ၣ်န့ၣ် အသးသဟီၣ်တအိၣ်လၢၤဘၣ်အဖီခိၣ်ဒီး မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤတဘျီလၢ်လၢ်န့ၣ် တၢ်ပၢဆှၢကရူၢ် ပဝဲဒၣ်ပသုးမုၢ်သံၣ်ဘိသ့ၣ်တဖၣ်န့ၣ် အါတက့ၢ်ဒိးန့ၢ်ဘၣ်တၢ်မၤနၢၤန့ၣ် ပတဲသ့လီၤမ့ၢ်နီၤ. အန့ၣ်အဃိန့ၣ်ဒီး လၢသုးဂ့ၢ်ဝီတကပၤဟီဒုန့ၣ် တၢ်အိၣ်သးဒုးဂ့ၤဘၣ်ဆၣ်ဒီး တၢ်ဒုးတၢ်ယၤဒ်အါထီၣ်ဒီး ပဝဲဒၣ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ်နာ်က့န့ၣ် ဘၣ်ဃ့ၢ်မှံဟးဖျိးဝဲအိၣ်ဝဲအါထီၣ်လီၤ. တၢ်သ့ၣ်တဖၣ်သနာ်က့န့ၣ် ပကဘၣ်ဆိကမိၣ်ဒီး ပကဘၣ်ရဲၣ်ကျဲၤန့ၢ်ပထံဖိကီၢ်ဖိကမျၢၢ်ဖိသ့ၣ်တဖၣ်လၢ တၢ်လိၣ်တၢ်လဲၤသ့ၣ်တဖၣ်န့ၣ် အိၣ်ဝဲအါမး. အန့ၣ်အဃိန့ၣ်ဒီး တၢ်ဒုးတၢ်ယၤအိၣ်ဝဲတဘျီဃီဒီး တၢ်ဂ့ၢ်ကီလၢ ပှၤဃ့ၢ်မှံဟးဖျိးအါထီၣ်န့ၣ် အပိာ်ထွဲသးခံန့ၣ် ပတဲလၢပတၢ်ဂ့ၢ်ကီဒီးပတဲသ့စ့ၢ်ကီးလီၤမ့ၢ်နီၤ. တၢ်ဘျုးဖးဒိၣ်လီၤနီၤ. ခဲအံၤ ယကပာ်ဖျါန့ၢ်သုဘၣ်ဃးလၢ KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးကီၢ်သူလ့ၤ လံာ်ဘိးဘၣ်ရၤလီၤ. တလိၣ်ဖးပျါဘၣ်, ယဖးဝံၤလံ. တပှဲၤထီၣ်တၢ်ပူၤဘၣ်, မ့ၢ်တလဲၤဒံၣ်ချံရၢအံၤ. အဃိန့ၣ် ယအဲၣ်ဒိးဆံးပာ်ဝဲပှၤ ကၠီၤကျၢၤစ့တဂၤအံၤ အတၢ်ကတိၤတခါလၢ ဂ့ၤဒိၣ်မး သနာ်က့န့ၣ်နီၤ, အဝဲတဲဝဲဒၣ်လၢတဂၤလၢ ပကျဲပကျဲန့ၣ် ပကလဲၤဒၣ်ပဝဲလီၤ. ဒ်သိးယဖးထီၣ်လံာ်မုၢ်ကၢၤန့ၣ် တဲဝဲရှဲရှဲလီၤန့ၣ်ဧါ, ပှၤလၢအမၤဘၣ်ဘျးသးဒီး ကမျၢၢ်ထံဖိကီၢ်ဖိတဂၤလၢ်လၢ်လၢအမၤဘၣ်ဘျးသးဒီး အလံာ်အခီပညီန့ၣ်နီၤ, အမၤဘၣ်ဘျးသးဒီး KTLA ကီၢ်သူလ့ၤသုးမုၢ်ဒိၣ်အံၤန့ၣ် ကဘၣ်တၢ်ဟံးအီၤဂ့ၢ်ဝီဒီး တၢ်ရှဲလဲအီၤ တၢ်ကတိၤနၢ်ပၢၢ်အီၤ, အခဲအံၤသုးက့လွံၢ်န့ၣ် ဒ်သိးအထုးထီၣ်လံာ်သိးန့ၣ် ကွဲးဝဲအသိးန့ၣ် မၤဝဲဒ်န့ၣ်လီၤ. ဖီၣ်ပှၤတုၤခဲတပျၢ်ပှၤဘၣ် အိၣ်တဘျုးညါ အဃိန့ၣ် ယအဲၣ်ဒိးတဲ ဟူဘၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ, ကွၢ်တၢ်မ့ၢ်ထံ တၢ်ဘျၣ်အဃိန့ၣ် ဘၣ်မနုၤလၢယဘၣ်ကိးလၢတၢ်ဘျၣ်လဲၣ်. တမ့ၢ်လၢယကိးဘၣ်, တၢ်ထံတၢ်တီလၢမူခိၣ်တဂၤကိးအဃိ ယကိးနီၤ, တၢ်ဘျၣ်, တၢ်ဘျၣ်အခိၣ်န့ၣ် ကွဲးထူဝ့ဒီး Johnny နီၤ, အသုးသ့ၣ်တဖၣ်န့ၣ် တၢ်ဘျၣ်သုး, အဝဲန့ၣ်ယတဲသုရှဲရှဲလီၤ. Okay, အခဲအံၤန့ၣ် ပှၤတကျါအံၤန့ၣ် အတဲဒၣ်ဒ်ဧါ, အဝဲတဲဝဲဒၣ်လၢ အဝဲဒၣ် တခါန့ၣ်ဂီၢ်န့ၣ် ကသူၣ်ထီၣ်ဆီလီၤဝဲဒၣ်အထံရူၢ်ကီၢ်သဲးအတၢ်လဲၤကျဲ, ကမၤဂ့ၤထီၣ်မၤဘၣ်ထီၣ်ဂ့ၤထံရူၢ်ကီၢ်သဲးအတၢ်လဲၤကျဲ, တခါန့ၣ်တဲဒီးဝဲဒၣ်လၢ အဝဲဒၣ်ပကီၢ်သူလ့ၤအမံၤအတၢ်လဲၤကျဲဒီး အဝဲသ့ၣ်တၢ်လဲၤကျဲန့ၣ် တဒ်သိးလိာ်သး, လီၤဆီနီၤ, ကနၣ်မ့ၢ်ထံဖိသ့ၣ်လံၤသ့ၣ်, လီၤဆီလိာ်သးဖဲဘၣ်န့ၣ်, Okay, အဝဲသ့ၣ်ဂီၢ်န့ၣ် ကလဲၤဝဲဒၣ်လၢ တၢ်ဖံးသကိးမၤသကိးဒီး မင်းအောင်လှိုင်, ပှၤတရၢအံၤန့ၣ် အစဲဂၤတၢ် အပတီၢ်ထဲလဲၣ်န့ၣ် ပဒွးတဘၣ်ခဲလၢာ်လၢၤဘၣ်. အဃိန့ၣ် ပှၤခးပယီၤတဝီဒီးတဝီ တဝီဒီးတဝီန့ၣ် အသ့ၣ်ဝဲန့ၣ် အခီပညီန့ၣ် ထိးကွ့ဝဲဒၣ် ပှၤလၢ အမိၣ်သးခးဒုၣ်ဒါသ့ၣ်တဖၣ်န့ၣ် ထိးကွ့ဝဲ သံမ့ၢ်လၢာ်န့ၣ် easy လီၤ. အဃိန့ၣ် ယကတဲပၠးသု ယန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးတခါလၢ ပယီၤရၤမတံ ဗျူဟာမှူး တဂၤန့ၣ် တဲဝဲဒ်လဲၣ်. ပှၤတဲအီၤ ဘဲလိလဲၣ် ဗိုလ်မှူးကြီး ဒီ PDF ကလေးနဲ့ ဖာတာဘောတို့အဖွဲ့တွေက စေဝါတို့အဖွဲ့တွေက သောင်းကျန်းနေတယ် ဘယ်လိုစဉ်းစားလဲ အဝဲ ခဏလေးညောင်းပါပဲ ဘာမှမပူနဲ့ တဲဝဲ ခဏလေးညောင်းပါပဲ. အဃိန့ၣ် ပှၤတရၢအံၤအိၣ်ဒီးအတၢ်ရဲၣ်တၢ်ကျဲၤ, ဖုကစၢၢ်ကတဲသု အိၣ်ဒီးတၢ်ရဲၣ်တၢ်ကျဲၤဖီၣ်လီၤစုလီၤတံၢ်လီၤဆဲး, နမၤကွၢ်နလၢာ်လီၤ. အကွဲးမ့ၢ်တဘၣ်ဘၣ်န့ၣ်, အဃိန့ၣ် ယအဲၣ်ဒိးတဲဟူဘၣ်က့ၤ ဖိသ့ၣ်လံၤသ့ၣ်နီၤ, အဲဒီဗျူဟာမှူးက သူ့ရဲ့စကားနဲ့ KNU သဘောထား အတူတူပဲ။ ခင်ဗျားတို့လုပ်ကြည့်၊ ခင်ဗျားတို့ပြုတ်မှာပဲ။ ခင်ဗျားတို့အကုန်သေမှာပဲနော်၊ PDF ကလေးတွေ။ ဒါ ရွေးချယ်တာ ရွေးချယ်၊ ခေါင်းဆောင်ကောင်းလား မကောင်းလားကျတော့ ရွေးချယ်ကွာ။ အခုက နင်တို့ခေါင်းဆောင်တွေက ရန်နိုင်ကို သွားအားကိုးပြီးတော့ ခင်ဗျားတို့အကုန်သေမယ်။ မယုံရင် အဖိုးမယုံရင်ကြည့်။ ရန်နိုင် သူတို့ နင်တို့အသွားအားကိုးရင် ခဏလေးပြုတ်မှာပဲ။ မြဝတီဗျူဟာမှူးက ပြောပြီးပြီနော်။ လူများသွားမေးတယ်လေ။ စ့ဝါတို့ ဖတာဘီတို့ လုပ်တာ တော်တော်ဆူညံနေတာ။ ဗိုလ်မှူးကြီး ဘယ်လို စဉ်းစားလဲ။ ခဏလေးညောင်းမှာပဲ၊ ဘာမှမပူနဲ့။ အဲ့လိုပဲ သူက ပြန်ဖြေတယ်။ ရှင်းတာပဲ မဟုတ်ဘူးလား။ အဲ့ဒီအသာက အဖိုးရတာ ကလေးမှ မဟုတ်ဘူးနော်။ အကြီးအကဲမှာ အဲ့ဒီအသာက။ ဒါကြောင့် သတိထားဖို့ အရေးကြီးတယ်။ အဃိန့ၣ် ရှဲလီ အဃိန့ၣ် KTLA မတဂၤမတဂၤနီၤ မ့ၢ်သ့ၣ်ညါလီၤသးလၢ KTLA န့ၣ် ဆှၢန့ၢ်ဘၣ်လီၤသုသးလၢယတၢ်ကစီၣ်တဘ့ၣ်အံၤ, လ့ၤတက့ၤ သုတဘၣ်ပူပီဒီးပှၤတရၢဘၣ်, တအဲၣ်ဝဲဘၣ်, တအဲၣ်ဒိးဝဲလၢအမံၤဟးဂီၤလၢသုဃိက့ၢ်ဘၣ်, သုဘၣ်သ့ၣ်ညါလီၤသုသး, အဃိန့ၣ် သုတဘၣ်မၤဘျးသးဒီးအဝဲသ့ၣ်တဂ့ၤ, ဒုးလဲၤဝဲသ့ၣ်ရှဲရှဲ, မ့ၢ်တခးပှၤဘၣ်န့ၣ် သုတဘၣ်ခး, မ့ၢ်ခးပှၤခးအီၤ, ပျးလီၤ. မ့ၢ်တခးပှၤဘၣ်န့ၣ် သုတဘၣ်ခးအီၤတဂ့ၤ, လဲၤဒၣ်ဝဲကလဲၤပိာ်တၢ်မ့ၢ်အီၤလဲၤခံန့ၣ်, လဲၤလဲၤလီၤတဲာ်လၢ ပီၣ်လဲၣ်ပူၤခဲလၢာ်လီၤ. အဃိန့ၣ် ယအဲၣ်ဒိးတဲဝဲဟူဘၣ်ယဖိယလံၤ KTLA လၢကီၢ်ကရံး သုးက့ဃုလ့တကပၤ, မ့မ့ၢ်လၢယအိၣ်တကပၤလၢဃိၣ်သၢဖျၢၣ်တကပၤန့ၣ် တၢ်ဂ့ၢ်ကီတအိၣ်ဘၣ်. လၢ ဝဲကၠီၤဒုတကပၤန့ၣ် တၢ်ဂ့ၢ်ကီတအိၣ်ဘၣ်, လၢသုးက့လွံၢ်တကပၤနာ်က့, တၢ်ဂ့ၢ်ကီအိၣ်ဒၣ်ဖဲ အဲၣ်စ့ဝါအိၣ်တဖှဲးလီၤ. ဟးပလၢပှၤဒံၣ်ချံလၢန့ၣ် ထံထံလ့ထံထံကၢ်သိးဃဲသဲမုၣ်, ဟးဒိးခံတဘၣ်ဘၣ်န့ၣ်, တၢ်တခါန့ၣ် ဖုကစၢၢ်ကွၢ် ဖုကစၢၢ်ပှံၢ်ထီၣ်ဒၣ်ရဲၣ်လီၤ. တဲသုလိၤလိၤလီၤ. ဆိကမိၣ်သး တၢ်အံၤ မၤတၢ်ကါန့ၣ်တဂ့ၤ, ကီၢ်သူလ့ၤ ပကီၢ်သူလ့ၤအိၣ်ဒီး policy အိၣ်ဒီးတၢ်သိၣ်တၢ်သီတၢ်ဘျၢ, သုတန့ၢ်ဘၣ်တၢ်သိၣ်တၢ်သီတၢ်ဘျၢလီၤတံၢ်လီၤဆဲးဘၣ်န့ၣ် ယသ့ၣ်ညါ, ပနၢ်ပၢၢ်သုန့ၣ် နၢ်ပၢၢ်ပှၤက့ၤ. အဃိန့ၣ် သုမၤတယူၤသးဒၣ် ခိၣ်တအိၣ်နၢ်တအိၣ် ခိၣ်တအိၣ်မဲာ်တအိၣ် လဲၤတယူၤသးတကျူနံၤထီ ပဝဲရဲၣ်ပတီၢ်ထီၣ်သုးခိၣ် ပကဘၣ်ပျံၤသုးခိၣ် ပခီပညီတအိၣ်ဘၣ်. ဖုကစၢၢ်တၢ်ဆိကမိၣ်တအိၣ်နီတဘျီဘၣ်, တဲရှဲရှဲလီၤ. တီၢ်ထီၣ်သုလၢသုးခိၣ်ဝံၤ ဘၣ်ပျံၤက့ၤသု ပတပျံၤဘၣ်. အဃိန့ၣ်ပျးလီၤ. အဃိန့ၣ် တဘၣ်မၤဃုာ်တဂ့ၤ. သူၣ်ထီၣ်ဆီလီၤက့ၤ အိၣ်ဒံးပကျိၤ ဆီလီၤက့ၤပတၢ်လီၢ်တၢ်ကျဲ သုးက့ဃုပူၤ ပအိၣ်မ့ၢ်တသ့ ပှၤအိၣ်တသ့ဘၣ်. ပဘၣ်ပာ်သးယါန့ၣ် ပဝဲရဲၣ်ပှၤသုးက့ဃုဖိ, ပဝဲရဲၣ်ပှၤသုးက့လွံၢ်ဖိ, ပဝဲရဲၣ်ပှၤသုးက့နွံဖိ, သုဘၣ်ပာ်သုသးယါန့ၣ် ပှၤအိၣ်မ့ၢ်တသ့ဘၣ်ဒုး, ပအိၣ်မ့ၢ်တသ့ဘၣ်ဒုး ပှၤအိၣ်ကသ့ဒုး အခီပညီတအိၣ်ဘၣ်. အိၣ်ဖျဲၣ်ထီၣ်လၢ ဒ့ပီးလီၢ် ကညီကီၢ်ကိးဂၤဒဲးလီၤ. အဃိန့ၣ် ယအဲၣ်ဒိးတဲယါလီၤ. ပှၤမ့ၢ်တအဲၣ်တၢ်ဃူတၢ်ဖိးဘၣ်ဒုး ပအဲၣ်တၢ်ဃူတၢ်ဖိးတသ့ဘၣ်. သနာ်က့မ့ၢ်ဘၣ်မၤဆိပှၤန့ၣ် လ့ၤတက့ၤတဘၣ်မၤဘၣ်. တၢ်ဝဲအံၤန့ၣ် ယနၢ်ဟူမး ယထံၣ်လၢပှၤဆှၢန့ၢ်ယၤ ကၠီၤဝါခုၣ်ဟး interview တၢ်လၢန့ၣ်လၢအံၤ, ကၠီၤဝါခုၣ်နနၤသံ ပှၤခးသံဖိသၣ်လၢ သုးရ့ၣ် 12 ဝဲၤဒၢးခံဂၤန့ၣ် နတသီၣ်ထီၣ်လဲၣ် နတဟး interview လဲၣ်. အန့ၣ်မတၤတဂၤခးသံလီၤ. ဘၣ်ကိးပၠးနၤမံၤဧါ ပှၤခးသံတၢ်. သုတကျၢၤသံ သုမၤတၢ်ကစီၣ် သုဟးအိၣ်ယူၤလီၤယသးဒီးမနုၤဒ်လဲၣ်. အဃိန့ၣ် တကဲးသုဘၣ် ယတဲလိၤလိၤလီၤ. ပှၤမ့ၢ်ပာ်ပနီၣ်သုလၢပှၤပာ်ပနီၣ်လီၤ. ယဲယတပာ်ပနီၣ်သုတၢ်နီတမံၤဘၣ်. ဒီးသုမ့ၢ်ဟဲ interview ယၤနာ်က့ တမ့ၢ်လၢယကတဲတၢ်ဒီးသုဘၣ်. ယကနၣ်လၢသုတၢ်ကစီၣ်န့ၣ် တၢ်အၢထီၣ်ယၤတကဲဘၣ်. ရှဲလီၤ. အဃိန့ၣ် ပှၤလၢအဒိး interview သးဒီးသုတရၢန့ၣ်န့ၣ် သုဘၣ်ပာ်လၢပှၤတရၢန့ၣ် ပှၤသးဖးဂ့ၤဃီလံ, ဒီးပှၤလၢအတကျၢၤက့ဘၣ်သ့ၣ်ညါဘၣ်, မ့ၢ်ယၤဒုး no, တဒိး interview သးဒီး နတၢ်ကစီၣ်နီတစဲးဘၣ်. ဒီးနတအဲၣ်ဒိး interview ယၤဒီး ယတအဲၣ်ဒိးတဲတၢ်ဒီးသုက့ဘၣ်. သုမၤမုၢ်ကျိၤဝဲၤကွာ်, သုဆါလီၤဝဲသုပှၤကလုာ်, သုမၤမလံးတပာ်သုပှၤကလုာ်, သုဒဲသုပှၤကလုာ်မဲာ်စံၣ်ထွဲစံၣ်ထွဲ, သုပှီၢ်ဒီးခိၣ်သၣ်ဃံ, သုတၢ်အိၣ်မူရၢတလီၤဆီဒီးတရံးဆၣ်ဘၣ်. အဃိန့ၣ် ယအဲၣ်ဒိးတဲသုန့ၣ်လီၤ. အဃိန့ၣ် အခဲအံၤန့ၣ် ကၠီၤကျၢၤစ့တဲဝဲဒၣ်န့ၣ် ပ KTLA ဒီး KNLA န့ၣ် အတၢ်ထံၣ်တၢ်ပလီၢ်, အဝဲကၠီၤဒုးနကွၢ် စ့ကၠံတၢ်ဒုး, စ့ကၠံတၢ်ဒုး ယကတဲသုရှဲရှဲလီၤ. အသ့ၣ်ဝဲအပှၤတပၣ်ဘၣ်. သနာ်က့န့ၣ် ပှၤဘၣ်ထီထီၣ်ပှၤဖံဘၣ်ခိၣ်လၢ အဝဲဒၣ် KNLA ဘဲးတစ့န့ၣ် အပၣ်ဒၣ် PDF ဖိကိးဝဲဒၣ်လၢဝဲကၠီၤဒုးရၢန့ၣ် ပှၤလၢ ပိာ်ဝဲဒၣ် အဝဲသ့ၣ်အတၢ်သိၣ်တၢ်သီတၢ်ဘျၢခံရၢန့ၣ်လီၤ. လၢအပှၤစဲးနီၣ်န့ၣ်တပၣ်ဘၣ်. အဃိန့ၣ်ပၣ်ဒီးအဲၣ်စ့ဝါလီၤ. အဃိန့ၣ်ပှၤထိကွ့သု သုကသံခဲလၢာ်. အဃိန့ၣ်တၢ်ရၢန့ၣ် တဲတဘျီဘျီလံ, တဲတကျိၤဘၣ်. အဲၣ်စ့ဝါတဂၤန့ၣ် ယတဲအီၤလၢညါတဘျီလံ. အဃိန့ၣ်တဲဒီးမၤဒီးမၤဒီး တကနၣ်တၢ်ဘၣ်ဒီးသံယလဲၣ်နၤ. သုမၤဒီး မ့ၢ်တကနၣ်ဖုကစၢၢ်ကလုၢ်ဘၣ်ဒုး, သုမ့ၢ်တလီၤတိာ်ဘၣ်ကိးဖုကစၢၢ်လၢထွံၣ်ယဲၢ်, တဲညီသုပျးပျးလၢ live ပူၤကါအံၤလီၤ. နမ့ၢ်တဲတကိးတၢ်နၤလၢ phone ဂီၤဒီးတဲက့ၤဘၣ်. အဃိန့ၣ် သုးဖိဒီး ကဲသုးဖိကါန့ၣ် အခီပညီအိၣ်ဝဲလဲၣ်. တမၤခိၣ်နၢ်တၢ်နဲၣ်လီၤ, တမၤခိၣ်နၢ်တၢ်ဟံးစုနဲၣ်ကျဲလွဲၢ် တကျိမံထီ တမ့ၢ်ပှၤတဂၤတၢ်မၤဘၣ် တၢ်လၢတၢ်ပၢၢ်ဆၢအံၤ. အဃိန့ၣ် ပဘၣ်ဟံးလိာ်သးတၢ်ဟ့ၣ်ကူၣ်ဟ့ၣ်ဖး. အဃိန့ၣ် ယအဲၣ်ဒိးတဲဒၣ်ကါန့ၣ်လီၤ. ထံဖိကီၢ်ဖိသ့ၣ်တဖၣ်ခဲလၢာ်နာ်က့န့ၣ် ခဲအံၤန့ၣ် သုဘၣ်သဂၢၢ်တၢ်, သုဘၣ်သဂၢၢ်တၢ်လၢမနုၤလဲၣ်. ပှၤဆီၣ်သနံးသု ပှၤမၤပျံၤမၤဖုးသု သုးက့လွံၢ်န့ၣ် ပှၤလၢအထီၣ်ခးဝဲဒၣ် KTLA န့ၣ် အဝဲသ့ၣ်လူၤဖီၣ်ဝဲ, လူၤမၤပျံၤမၤဖုးဝဲ, လူၤဆဲ ဃုာ်သံၣ်ဃုာ်မတၤ, လူၤဆဲဒီးဘိဒီးမတၤ, မၤဘၣ်စၢၤတၢ်ဒိးန့ၣ်ဘီလီၤ. တၢ်လၣ်န့ၣ်ကပှၢ်နီၤ. အဃိန့ၣ် ပှၤတဂၤဟဲ comment ယၤဒ်လဲၣ် တဲဝဲ, အဝဲဒၣ်လဲၤခးဒိးန့ၣ် အဒိးန့ၣ်ဘီၣ်လီၤ. အလၣ်ဒုးအ့ၣ်တနုာ်ဘၣ်ဖုးတဲယၤ, ဟဲ comment ယၤဒ်န့ၣ်. အဃိန့ၣ် မၤသး နတုၤကၠီအဲၣ်နၤ, နတုၤကၠီအဲၣ်နၤ ကၠီအဲၣ်နၤတရၢန့ၣ် မ့ၢ်ကအုၣ်ခီၣ်သုတုၤလၢ တၢ်မၤနၢၤဖီတၢၣ်ဧါ, မ့ၢ်ကအုၣ်ခီၣ်သုတုၤလၢ ဟီၣ်လွံၢ်ဖျၢၣ်တထါဒုးကွၢ်သု အဃိန့ၣ် ယဲဒုးယတဲပျံၤသုဘၣ်. တဲဒ်န့ၣ် ယမၤဒ်န့ၣ်လီၤ. သုမ့ၢ်တသ့ၣ်ညါပီၢ်ယၢ်လီၤသုသးဘၣ်ဒုး တဲတဘၣ်ဘၣ်. တၢ်လၢတၢ်ဒိးန့ၣ်ဘီလီၤ, တၢ်လၣ်ဒုးပှၤ အဃိန့ၣ် တၢ်ထံၣ်တၢ်ဆိကမိၣ်တလီၤပျီၤလိာ်သးဘၣ်. ပဝဲဒုးပတၢ်ထံၣ်တၢ်ဆိကမိၣ်လီၤပျီၤလီၤ, တဒ်သိးဒီးကၠီၤကျၢၤက့တဲဘၣ်. ပဝဲန့ၣ်ပဆိကမိၣ်ဒ်လဲၣ်, ပဆိကမိၣ်လၢ ပကပာ်ဖှိၣ်ထီၣ်က့ၤသး KNU ကရၢမိၢ်ပှၢ်လဲၤတၢ်တဘၣ်လၢၤဘၣ်, အကျဲကမၣ်လံ. နိုင်ငံရေး တကွဲမးကၠိတသဲၣ်ဘဲ, ပတၢ် နိုင်ငံရေး န့ၣ် အကမၣ်လၢဟဲဒၢသးမွဲတကၠိန့ၣ် ဘၣ်တူၢ်ဝဲဒီးတကၠိဝံၤတကၠိ, တကၠိဝံၤတကၠိ. အဃိန့ၣ် အခဲအံၤလဲၤကမၣ်ဒီးလၢ ဖုမူတူတကၠိကဒီးဒီး သုတကွၢ်တၢ် အဃိန့ၣ် သုကဆဲးလဲၤဒံး, ဆဲးလဲၤဒံးဒီး သီၣ်ထီၣ်ထံဂီၤလၢ ပယီၤမ့ၢ်အီၤလဲၤထၢၣ်ပူၤလဲၤလဲၤဒီး မ့ၢ်အီၤလဲၤဒီးပှၤခးဒီးသံကၠိကိၢ်ဃီ ကယၢ်ပာ်ဒီး အဃိန့ၣ် သုတထံၣ်ဒီး သုဘၣ်ယိၣ်လၢသုမုၢ်ကျိၤဝဲၤကွာ်ကလီၤဆူလီၤပျံၤ, သုကဒီသဒၢပ KTLA သု ဟ့ၣ်ဂံၢ်ဟ့ၣ်ဘါတသ့လၢ ပယီၤအပှၤ အိးထီၣ်ဝဲဒၣ်မတၤလဲၣ် ဒဝဲတၢ်မဒီးဧါဒီး ဘီကၠီဟဲထုးထီၣ် statement ထီၣ်ခးဝဲ ဦးစားပေးဝဲ, အန့ၣ်တသီခါတဂၤအံၤဒီး မ့ၢ်အီၤလဲၤအသီခါဒီး အဃိန့ၣ် ဒုၣ်ဒါဒီးသုမၤသကိးတၢ်သ့ဒီး သုပှၤကလုာ်သုမၤသကိးတၢ်သ့ဒီး အဃိန့ၣ် ကၢ်သိးတဲလၢညါလဲၣ် ထုးထီၣ် statement တဂၤလၢကျိန့ၣ် တဂၤလၢနၤအီၤန့ၣ် ဂီၤမဲာ်တကျီဘိဘိ ကိးထီၣ်တၢခံသၢန့ၣ် နခွဲးယခွဲးဝံၤလီၤ. သုအိၣ်မူမ့ၢ်တကဲဘျုးလၢသုပှၤကလုာ်အဂီၢ် သုအိၣ်မူနာ်က့ဃၢဂီၤဟီၣ်ခိၣ်လဲၣ် ဘျုးဒိၣ်ဘၣ်, လီၤဆီတယၤဘၣ်. စ့ၢ်ကီးသုပျးလီၤ Johnny ဧါ မၤ, ဘီကၠီဟဲဂ့ၤ Johnny ဂ့ၤ, ကွဲၤထူဝ့ဂ့ၤ, လၢအဘူၣ်တဂၤန့ၣ်ကဲ, ပှၤသၢဂၤန့ၣ် ထုးထီၣ် statement သံဃုာ်ဒီးယၤမ့ၢ်ဘူၣ်န့ၣ်, သုအိၣ်မူတကဲဘျုးလၢသုပှၤကလုာ်အဂီၢ်ဘၣ် ပျ့ၢ်န့ၣ် သုအိၣ်မူလၢသုမၤနးမၤဖှီၣ်က့ၤ သုပှၤကလုာ်ထံဖိကီၢ်ဖိလၢ တၢ်တအုးသပှီၤယါ ပှၢ်ယသးဆါတပှၢ်ယတဲလိၤလီၤ. ယဲယသံတလီၤကီလီၤယသးဘၣ်တၢ်ယါန့ၣ်, ရှဲလီၤ, ယၤဂီၤ ဝဲဒုးပမၤတၢ်ပျးလီၤ. မ့မ့ၢ်လၢပပှၤကလုာ်အီၣ်ဆံးဒုး တမိၣ်သးမၤဟူးနီတစဲးဘၣ်. ပှၤလၢအလဲၤတၢ် ပဖိပလံၤလၢအလဲၤတၢ်ဒီးပှၤ မ့မ့ၢ်တီတီအိၣ်ဒီဒူၣ် အဲၣ်ဒိးခးပယီၤအိၣ်ဒီဒူၣ်, မၤဟူးသးတဘူၣ်ဘၣ်. ဘၣ်ခးခူသူၣ်ပယီၤတနီၤနီၤန့ၣ်, လဲၤခးခူသူၣ်ပယီၤသိးထီၣ်လၢ အဝဲကၠီဒုဝဲ လဲၤခးခူသူၣ်ပယီၤဝဲဟဲက့ၤဝဲကၠီဒု နကွၢ်ကၠီသိး DKBA မနုၤရၢအံၤ, လဲၤခးခူသူၣ်ပယီၤ, ယံာ်ယံာ် ပယီၤချုးန့ၣ်တဘျီဘျီတဘျီဘျီ နကွၢ်လၢညါတဘျီအိၣ်တီၢ်လၢ စ့းကံပူၤတဂၤ, တဘဲတူဘဲတစ့မတၤ, အဃိန့ၣ် ပတဘၣ်မၤတၢ်ယါဘၣ်, မ့ၢ်မၤန့ၣ်မၤတဲာ်တဲာ်ဖျုဖျု, အဃိန့ၣ် ပှၤလၢမၤအီၣ်မုၢ်ကျိၤဝဲၤကွာ်ရၢဒီး လဲၤလၢသုကစၢ်ကျိာ်န့ၣ် အအံၤ သုငါန့ၢ်သုသုး, သုအဲၣ်ဒိးလၢပှၤကဒီသဒၢသုဂီၢ်တၢ်လီၤ. KNU န့ၣ် ဖီၣ်ဂၢၢ်ဂၤဝဲကၠီဒုန့ၣ် မၤဝဲမလ့ၣ်တပၣ်န့ၣ် တၢ်ဝဲအံၤလီၤ. တကပၤန့ၣ် မၢပျဲခးပယီၤ နကွၢ်, ကၢ်သိးဒီး ယၤနဲလဲၤတဲန့ၢ်သုးခိၣ်ကၠီၤဟီၣ်န့ၣ်, အဝဲကၠီဒု ယပျူၤဟးမူန့ၣ် လၢ ဖိသၣ်ရၢတဟဲက့ၤမၤတၢ်ဒီးယၤဒံးဘၣ်ဆၢကတီၢ်န့ၣ် လဲၤတဲဝဲဒ်လဲၣ်, နခးပယီၤသ့ နာ်က့န့ၣ် တဘၣ်ပာ်ဖျါသးဘၣ်. ခးခူသူၣ်ယၤန့ၣ် ပယီၤဒီးနကဘၣ်လဲၤခးခူသူၣ်ကျိဒီး ပိာ်ထီၣ်တဖျၢၣ်တဖျၢၣ်, သီၣ်ဟူသဝီအဖျၢၣ်လၢအဆံဒီး နကလဲၤခးခူသူၣ်အီၤယါလီၤ. ပှၤပျုၢ်သွံခီန့ၣ်, အဃိန့ၣ်တၢ်တရၢန့ၣ် သု information န့ၣ် အတၢ်ပူၤဒီးယၤနီတဂၤဘၣ်. စးထီၣ်လၢ ကွဲၤထူဝ့န့ၣ် ဒီဒူၣ်ဒီထၢအဃိန့ၣ်, တၢ်မ့ၢ်ကၠိကၠိဒီး ပှၤမ့ၢ်တဲလီၤတၢ်အီၤ ပမ့ၢ်တဲလီၤတၢ်အီၤဒီး ပှၤတဲလၢပတဲဆါသုဒီး သုမၤတၢ်ကကန့ၣ်ဒီး ပကလဲၤတဲဆါဒီးယါလီၤ. သုမၤဒ်သိးဒီး သုမၤကန့ၣ်ဒီး ပတဲဝဲကန့ၣ်, သုမ့ၢ်တမၤကန့ၣ်ဘၣ် ပကတဲဝဲကန့ၣ်လဲၣ်. သုကွၢ်ကၢ်သိးယဖုရၢဆးမံၤန့ၣ် ယတဲအီၤဂ့ၢ်တဘျီဘျီဧါ. အဝဲတမၤတၢ်ကန့ၣ်ဒီး အိၣ်လၢအကစၢ်ကျိာ်, လၢကစၢ်ကျိာ် ယတတဲအီၤမၤဂ့ၢ်နီတဘျီမး. ပှၤသးပှၢ်တဲကလံၤမ့ၢ်ထဲသ့ၣ်လၣ်တဟိဘၣ်, တၢ်အုၣ်မ့ၢ်တအိၣ်န့ၣ် သးဘံလါတကတြၢဘၣ်. ပှၤကညီဖိသ့ၣ်, ပှၤကညီဖိလၢကျၢ်ခိၣ်သ့ၣ် ပှၤကညီတၢ်ဘျၣ်ဖိတကျါအံၤ ပှၤမၤဘၣ်ကီဒိၣ်မး, မၤ, ပှၤဟီၣ်ခိၣ်ဖိတစံၣ်ညီၣ်သုဘၣ်, ကစၢ်ယွၤကစံၣ်ညီၣ်သု လီၤတံၢ်လီၤ. လၢကစၢ်ယွၤစံၣ်ညီၣ်သုအဃိန့ၣ် တဲက့ၤလၢအဂ့ၢ် ဒိၣ်ဒိၣ်မုၢ်မုၢ်ဒုးတဲတမုာ်လၢၤဘၣ်. အဃိန့ၣ် သုကဘၣ်ပစူၣ်ဒီး တၢ်ကီတၢ်ခဲဒုး တမ့ၢ်လၢ ကလီၤစၢ်မး ကအါထီၣ်ဃီ 2023, 24, သုကဘၣ်သဂၢၢ်ဒၣ်ဝဲတုၤလၢ 2024 ဘူးကလၢာ်မး သုတၢ်ကဘၣ်ဂီၢ်န့ၢ်က့ၤသု, အဲၣ်ဒိးတဲသုဒ်အံၤလီၤ. အဃိန့ၣ် ပှၤကညီကီၢ်ပူၤကီၢ်ချၢခဲလၢာ် ကတဲသုရှဲရှဲလီၤ. တၢ်ဆၢကတီၢ်သုးဘူးအီၤသးတပှၢ်ကတၢၢ်လၢ တၢ်ဒုးသၢဘျီတဘျီလံ. အဃိန့ၣ် တဘၣ်ကိၢ်သူၣ်အီၤသးဒၣ်, တဘၣ်သူၣ်လီသးကွံတၢ်လၢ အဘျုးတအိၣ်ဘၣ်တဂ့ၤ. ပာ်ဃူပာ်ဖိးထီၣ်က့ၤသး, အဲၣ်ကွံသကိးလီၤက့ၤသုသး, ယအဲၣ်ဒိးဟ့ၣ် message ကန့ၣ်လီၤ. သုတလိၣ်အ့ၣ်လိာ်ဆိးက့ၤလိာ်သးဘၣ်. သုဒ်အ့ၣ်လိာ်ဆိးက့ၤလိာ်သုသးဒ် တၢ်အၢတၢ်သီအံၤ မုၣ်ကီၤလံၢ်တၢ်အၢတၢ်သီဒီး ဒ်နုာ်လီၤဒီး တၢ်သံတၢ်ပှၢ်န့ၣ် ဒ်အါထီၣ်လီၤ. အဃိန့ၣ် အခဲအံၤန့ၣ် ဆီၣ်ကျၢၤဆံမတၤသ့ၣ်တဲဝဲရှဲရှဲလီၤန့ၣ်ဧါ. KTLA ဒီးတၢ်အဝဲသ့ၣ်န့ၣ် အတၢ်ထံၣ်တလီၤပျီၤဘၣ်, တၢ်အဝဲကၠီဒုန့ၣ် အတၢ်မညိၣ်ကွၢ်စိန့ၣ်တဒ်သိးဘၣ်. အဝဲသ့ၣ်အီၤန့ၣ် တၢ်မညိၣ်ကွၢ်စိလၢ ကအိးထီၣ် Federal Union လၢ ကမၤမုာ်မၤခုၣ်အသးဒီး မ့ၢ်အီၤလဲၣ်ဒ်သိးဒီး မုၢ်ကျိၤဝဲၤကွာ်လၢအဝဲသ့ၣ်ဝဲမၤဂၤသ့ၣ်တဖၣ်န့ၣ်ဒီး သုတၢ်တဘၣ်ဒိဘၣ်ထံးတဂ့ၤန့ၣ် အဝဲသ့ၣ်န့ၣ် ကလဲၤဝဲဆီတလဲဝဲဒၣ် အ policy ဝဲန့ၣ် တဲဝဲရှဲရှဲလီၤ, ကွဲးဝဲရှဲရှဲလီၤ. မ့မ့ၢ်ပဝဲဃီန့ၣ် ပကလဲၤလၢ federal, federal တမ့ၢ် ပကလဲၤလၢ independent, ပကလဲၤလၢတၢ်စံၣ်ညီၣ်ပၢလီၤသး, တၢ်စံၣ်ညီၣ် တၢ်သူၣ်ထီၣ်ဆီလီၤက့ၤပထံပကီၢ်, တၢ်စံၣ်ညီၣ်ပၢလီၤသး အဝဲဒၣ် independent မ့ၢ်နီၤ. အဃိန့ၣ် တဒ်သိးလိာ်သးဘၣ်. အဃိန့ၣ် တဲဝဲလၢတဒ်သိးဘၣ်လီၤ. ယအဝဲန့ၣ် ယကနၣ်လိၤလီၤ. သနာ်က့န့ၣ် သုကလဲၤလၢ အဝဲ federal union, သုမ့ၢ်လဲၤလၢ federal union န့ၣ် လဲၤဃီ, ထီဒါပှၤတဂ့ၤ, လဲၤဃီ, တလိၣ်ဘၣ်. ထီဒါပှၤတဂ့ၤ, သုမ့ၢ်ထီဒါပှၤဒုး ပာ်ကဲလၢပဒုၣ်ပဒါလီၤဝဲ ကန့ၣ်ယၤ. အဃိန့ၣ် ခဲအံၤန့ၣ် ပတတြူာ်သုခးဘၣ်. သုကစၢ်တြူာ်ဂ့ၤသုခး ဒ်သိးသုခးကလီၤပှီၢ်န့ၣ်, သုတြူာ်နာ်က့ပတခဲဘၣ်. သုတြူာ်ဖဲလဲၣ်တတြူာ်သုခးန့ၣ်, မုၢ်တနံၤန့ၣ် မ့ၢ်အီၤလဲၤကထူတကျၢၢ်သုတၢ်ခဲလၢာ်လီၤ. သုမ့ၢ်တနာ်အိၣ်ခိးကွၢ်ဖုကစၢၢ်တၢ်ကတိၤန့ၣ်, ပဝဲ KTLA တထူတကျၢၢ်သုခးဘၣ်. ပပှၤကလုာ်ပတဲလိၤလိၤလီၤ, ပတအဲၣ်ဒိးမၤဆါလိာ်သးဘၣ်. ဒီးပတအဲၣ်ဒိးမၤဆါဂီၤပခိၣ်နူာ်လၢပပှၤကလုာ်အဂ့ၢ်ဝီက့ဘၣ်. ပသ့ၣ်ညါတၢ်တခါလၢ ကညီမိၢ်ဖိန့ၣ် ကဘၣ်သူၣ်ထီၣ်က့ၤတၢ်တီတၢ်လိၤ တၢ်အဲၣ်တၢ်ကွံ တၢ်တီတၢ်လိၤ တၢ်သူၣ်တီသးရၤ, ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ, အဃိန့ၣ် ပကဘၣ်သူၣ်ထီၣ်က့ၤတၢ်အဲၣ်တၢ်ကွံ တၢ်ဃူတၢ်ဖိး, ဘၣ်ဆၣ်သနာ်က့န့ၣ် တၢ်ကညီမိၢ်ဖိကဒိၣ်စိန့ၣ် ကဘၣ်ဒိၣ်စိလၢယွၤအစိကမီၤဒီး အဃိန့ၣ် ပှၤလၢတနာ်ထူနာ်ယွၤဘၣ်တရၢဒုး ကစၢ်ယွၤမ့ၢ်တလီၣ်ဖျါန့ၢ်အီၤအစိကမီၤဘၣ်, ကနာ်ဝဲနီၢ်ခီၣ်ဧါ. အဃိန့ၣ် ဃူဖိးကန့ၢ်ဧါ. ကန့ၣ်လဲၤလီၤ. ဝံၤန့ၣ် ပှၤသးပှၢ်တဲကိၤဒီးယလဲၣ်, ပှၤလၢကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် ပှၤစှၤဒံစှၤဂၤလီၤ. တမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ပှၤလၢထံၣ်ထွဲဝဲဒၣ် ခရံာ်အိၣ်ဖျဲၣ်အခံရၢန့ၣ် အဃိန့ၣ် ပှၤသးပှၢ်တၢ်တဲကိၤအီၤတၢ်တလိၤလိာ်သး, ခံမံၤတမံၤဒီး ပှၤသးပှၢ်တဲကိၤဝဲဒၣ် ကယဲၢ်အီၤ ပမၤလၢ စးမျက်စိပျက် န့ၣ် သုမၤန့ၢ်တဂၤဂၤ ဝံၤဒီးကယဲၢ် အဝဲဒၣ် ပမၤတောင်ရိုးလျှောက် ကယဲၢ်မ့ၢ်အံၤသီၣ်န့ၣ် သုမၤန့ၢ်တဂၤဂၤ. အဃိန့ၣ် သုမၤမ့ၢ်န့ၢ်ဟဲ comment လီၤဝဲဘၣ်. ဘီၣ်သိၣ်ခံဒု, မဲာ်ညါတဒု လီၢ်ခံတဒု, သုမ့ၢ်ခးမဲာ်ညါဒု လီၢ်ခံဒုက့ၢ်သု, သုခးလီၢ်ခံဒု မဲာ်ညါဒုက့ၢ်သု. ဘီၣ်သိၣ်ခံဒုန့ၣ် သုကဘၣ်ခးသံတဘျီဃီလီၤ. သုခးမ့ၢ်တသံဘၣ်န့ၣ် သုကဲမိၤဆိတသ့ဘၣ်. မတၤတဂၤလဲၣ်, လၢခးဘီၣ်သိၣ်ဝဲကသံဂီၢ်န့ၣ် ဟဲ comment လီၤ. ဖဲယ channel ဝံၤ ယအဲၣ်ဒိးတဲသု. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ယပှၤကလုာ်ထံဖိကီၢ်ဖိ လၢပဝဲဒၣ် ကီၢ်သူလ့ၤသုးမုၢ်ဒိၣ် အလံၤမုၢ်ကီး တၢ်ဆးလီၤဝဲဒၣ်အဝဲကၠီဒုန့ၣ် မတၤဒ်လဲၣ်, အဝဲဒၣ် ဒူပကီၢ်နီၤ, ဒူပကီၢ်ကီၢ်ခီ, အဝဲဒၣ်မုၢ်ထီၣ်ကီၢ်ခီ, ဒီးထံတၢ်စွ့ကီၢ်ခီနီၤ, ဝံၤဒီး အဝဲ ဝ့ၢ်တကူၣ် ဝ့ၢ်တကူၣ်န့ၣ်ကီၢ်ခီတဘ့ၣ်ယံၤလီၤ. အဃိန့ၣ် အနီၢ်ကီၢ်န့ၣ် တၢ်ရဲၣ်တၢ်ကျဲၤရၢန့ၣ် ပှၤသးပှၢ်ရၢန့ၣ် ဆးလီၤဝဲ special လံ, ဆးလီၤဝဲ special, လီၢ်ခံကတၢၢ်န့ၣ် မၤန့ၢ်နီၢ်ကၠိၣ်ဘၣ်, ဘၣ်က့ၤမၤဝဲဒၣ်ဖဲ ကီၢ်ရ့ၣ်ကီၢ်ဆၣ်လီၤ. ကီၢ်ရ့ၣ်ကီၢ်ဆၣ်န့ၣ် မၤဝဲ ဝံၤဒီးထီလီၤဝဲအကီၢ်, ထီလီၤတဘူၣ်ဘၣ်. အဝဲဒၣ် ကရူၢ် ဖွဲ့စည်းထီၣ်ဝဲကရူၢ်ဝံၤဘျီဒီး ဆီထီၣ်ဝဲကီၢ်ဆၣ်, ကီၢ်ဆၣ်ဆီဝံၤဘျီ ဆီထီၣ်ကီၢ်ရ့ၣ်, ကီၢ်ဆၣ်သၢဘ့ၣ်လွံၢ်ဘ့ၣ် ဆီထီၣ်ကီၢ်ရ့ၣ်တဘ့ၣ်, ကီၢ်ရ့ၣ်နွံဘ့ၣ်က့ၤပာ်ဖှိၣ်ဘျီ ကြၢးဘၣ်ပာ်ကဲကီၢ်မိၢ်ပှၢ်သၢ. အဃိန့ၣ် အဝဲသ့ၣ်ထီတဘူၣ်ဘၣ်, မၤဝဲတဘူၣ်ပူၤတုၤဖဲ လီၢ်ခၢၣ်သးလီၤ. အဃိန့ၣ် အကျဲကတၢၢ်ဖဲလီၢ်ခၢၣ်သးန့ၣ် ကီၢ်တအိၣ်လၢၤဘၣ်. ကီၢ်ရ့ၣ်, ကီၢ်ဆၣ်ကီၢ်ရ့ၣ်, ကရူၢ်ကီၢ်ဆၣ်ကီၢ်ရ့ၣ်, တုၤက့ၤဖဲလီၢ်ခၢၣ်သးလီၤ ကီၢ်မိၢ်ပှၢ်တအိၣ်လၢၤဘၣ်. အဃိန့ၣ် ခဲကနံၣ်န့ၣ် ခါဆူညါန့ၣ် ပကသူၣ်ထီၣ်က့ၤ ပကီၢ်ရ့ၣ်, ပကီၢ်ဆၣ်, ကရူၢ်ကီၢ်ဆၣ်, ကီၢ်ရ့ၣ်, ကီၢ်ရ့ၣ်ဝံၤန့ၣ် ကီၢ်မိၢ်ပှၢ် ပကသူၣ်ထီၣ်ဆီလီၤက့ၤ. ကီၢ်မိၢ်ပှၢ်န့ၣ် ပကက့ၤပာ်အီၤလၢ မ့ၢ်တပာ်လၢ ထံထၣ်စွ့ဘၣ်ဒီး ပကပာ်လၢဝ့ၢ်တကူလီၤဝဲ. ပပှၤကလုာ်အိၣ်လၢန့ၣ်ဒီဒူၣ်ဒီး အဃိန့ၣ် အဝဲ တၢ်ဂ့ၢ်ကီတအိၣ်ဘၣ်. ကၢ်သိးတဲမုၢ်ကီးလီၤ. ကီၢ်ခီသ့ၣ်တဖၣ်န့ၣ် ပကဘၣ်ဟံးက့ၤခဲလၢာ်လီၤ. သးဆံးသးဂီၤတအိၣ်လီၢ်တအိၣ်ဘၣ်. ဖိသ့ၣ်လံၤသ့ၣ် ဖုက အဝဲဒၣ်ကမျၢၢ်ထံဖိကီၢ်ဖိသ့ၣ် ကနၣ်မ့ၢ်ထံနီၤ, ယကဖးန့ၢ်က့ၤသုအဝဲဒၣ် ဘၣ်ဃးလၢ လံာ်ဝဲအံၤန့ၣ် မ့ၢ်ဝဲဒၣ် ပကီၢ်သူလ့ၤအလံာ်နဲၣ်ကျဲ, သုးမုၢ်သံၣ်ဘိ လံာ်နဲၣ်ကျဲသ့ၣ်တဖၣ်အံၤ မ့ၢ်တအိၣ်ဒီးပှၤဘၣ်န့ၣ် အဝဲန့ၣ် ပှၤမၤတၢ်ပၢၢ်ဆၢတရၢအံၤ တမ့ၢ်လၢအသူၣ်အၢသးကျၢၤနီတဂၤဘၣ်. အဃိန့ၣ် မ့ၢ်တဲလၢတၢ်ကတိၤလၢ တမ့ၢ်ဖုကစၢၢ်အူကွါဘၣ်, လၢညါလံၤလီၤတဲလီၤ. အနီၢ်ကီၢ်ယၤ ယမ့ၢ်က့ၤလၢ DKBA န့ၣ် ဘၣ်ဃးလၢဟီတရီထူဒေသ ဘုရားသုံးဆူ ကီၢ်ကရ့ၣ် ကၠၣ်စ့ၣ် မြို့နယ် ကီၢ်ကရ့ၣ် မြို့နယ် ဟီတရီထူဒေသ က့ၤလီၤလၢဘျ့တဝဲၢ်န့ၣ် စီးပွားရေးဇုန် မူဒီး ပှၤဟ့ၣ်လီၤ ဟီၣ်ကဝီၤမူဒါခိၣ်ဒီး နမၤဒ် နတကဲထီၣ်တထ့ဘၣ် နကလဲၤဘျီ တၢ်လီၢ်တပၣ်ပၣ်န့ၣ် အိၣ်ထဲမုၢ်ကျိၤဝဲၤကွာ် သ့ၣ်ဝၣ်အိၣ် ထူပူၤလွဲပူၤ ဆၢၣ်ပူၤထးပူၤခဲပူၤဒီး ပသ့ၣ်ညါတကဲဒီး ယဲန့ၣ် ယသ့ၣ်စးတဖီဒီးယပှၤကလုာ်ဘၣ်, ယသ့ၣ်စးတဖီဒီးယတၢ်ပၢၢ်ဆၢယဲဘၣ်, တဲရှဲရှဲလီၤ. ခီဖျိလၢယသ့ၣ်စးတဖီအဃိန့ၣ် ယတကဲဒိၣ်ယဲဘၣ်, ယတဖှီသံယဲဘၣ်, ယအဲၣ်ဒိးတဲသုရှဲရှဲလီၤ. အဃိန့ၣ် ယမ့ၢ်သ့ၣ်စးမ့ၢ်ဖီဒီးယပှၤကလုာ် ယကဲဒိၣ်ဒိၣ်န့ၢ်ဒံး မီၤဆ့ၣ်သူးဒံး, တမ့ၢ်ယအူယကလံၤဘၣ်. နမၤအီၣ်မူယ့ၣ်စ့ဝါတထံၣ်, နဆှၢလၢ ပီၣ်လဲၣ်ကီၢ်တပၣ်ပၣ်န့ၣ် နဆှၢပာ်သံးမူယ့ၣ်စ့ဝါ လၢချံလၢကဘီန့ၣ် နက့ နမံနီၤလၢအခိၣ် နဘၣ်ပာ်လၢတၢးခါဒီး တမ့ၢ်လၢပအူကလံၤဘၣ်. တၢ်ထံၣ်ထီၣ်န့ၣ် ပထံၣ်ကၠိ တကဲဘၣ်. သနာ်က့န့ၣ် ဖုကစၢၢ်သ့ၣ်စးတဖီ တအဲၣ်ဒိးမၤနးပှၤကလုာ်ဘၣ်. အဃိန့ၣ် ယကလဲၤက့ၤလၢတၢ်ဖးဒုးနၢ်ဟူက့ၤသုလၢ အဝဲကၠီဒုနီၤ အဝဲ ထံဖိကီၢ်ဖိတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပဝဲဒၣ်ပတၢ်သူၣ်ထီၣ်ဆီလီၤကီၢ်သူလ့ၤန့ၣ် ပအိၣ်ဒီးတၢ်ဒီသဒၢ က့ၤပပှၤကလုာ်က့ၤ, ပဟံးဂံၢ်ဟံးဘါလၢပပှၤကလုာ်ဒီသဒၢပှၤက့ၤ, အပြန်အလှန်မ့ၢ်နီၤ ခံခီခံကပၤ, တၢ်နၢ်ပၢၢ်လိာ်သး, အဃိန့ၣ် ပတၢ်ပၢၢ်ဆၢန့ၣ် အိၣ်မူဝဲတုၤလၢအနံၣ် 70 ဘျဲၣ်သ့လၢတၢ်ဂ့ၢ်ဝဲန့ၣ်, အဃိန့ၣ် ပမ့ၢ်လဲၤတၢ်ဒ်သိးဒီးပှၤတဖုတကရၢလၢ တကနူၤတကနၣ် ထံဖိကီၢ်ဖိက့ၢ်ဘၣ်, ဒီးထံဖိကီၢ်ဖိတကနူၤကနၣ်ဘၣ်ဒီး တၢ်ပၢၢ်ဆၢဝဲအံၤန့ၣ် အမဲာ်ဘျုး ဆီသိလါထးလံဒီး, အဃိန့ၣ် ဖုကစၢၢ်အဲၣ်ဒိးတဲယၤလီၤ, တဲဒၣ်ဒုးထီတလၢလဲၤဖးယံာ်လံနီၤ, ယံာ်ဒၣ်ဝဲ အဝဲဒၣ် ယကဖးဒုးကနၣ်သုကီၢ်သူလ့ၤသုးမုၢ်ဒိၣ် အတၢ်သူၣ်ထီၣ် ခီၣ်တဃာ် ပၢဆှၢတၢ်ဘျၢသဲစး, ခီၣ်တဃာ်ပၢဆှၢတၢ်ဘျၢသဲစး အဆၢဒိၣ် 2, တၢ်သူၣ်ထီၣ်ပၢဆှၢ တၢ်အဂံၢ်ခိၣ်သ့ၣ်, တၢ်အဂံၢ်ခိၣ်သ့ၣ် အဆၢဖိ 1 အမံၤဘၣ်တၢ်ကူးအီၤလၢ ခီမးကီၢ်သူလ့ၤပဒိၣ် အသုးမုၢ်ဒိၣ် KTLA အနီၢ်ကီၢ်န့ၣ် အကွဲးလၢကီၢ်သူလ့ၤလီၤမ့ၢ်နီၤ. အဃိန့ၣ် မ့ၢ်ဘၣ်တဲသုလိၤလိၤန့ၣ် အကွဲးလၢ လံာ်တဘ့ၣ်အံၤန့ၣ် အနီၢ်ကီၢ်န့ၣ် လံာ်ဝဲအံၤန့ၣ် KNU ထုးထီၣ်ဝဲလီၤ. ဂ့ၤမး ဘၣ်ဆၣ်တမၤထွဲဘၣ်. အဃိန့ၣ် ယဆီတလဲက့ၤ သုးမုၢ်ဒိၣ်အမံၤန့ၣ်လၢ ကီၢ်သူလ့ၤသုးမုၢ်ဒိၣ်လီၤ. န့ၣ်လီၤ. အဆၢဖိ 2 နီၣ်ဒယၣ် ခီမးအတၢ်စဲပနီၣ်တဖၣ် အဆၢဖိ အဝဲပာ်ခဲလၢာ်လီၤ. အဆၢဖိ 3 ပကလဲၤက့ၤဆူလၢ်တီနီၤ တၢ်ပညိၣ် ခီမး တၢ်တူၢ်ခီၣ်ပာ်သးလၢ ခီမးကီၢ်သူလ့ၤပဒိၣ် အတၢ်တီခိၣ်ရိၣ်မဲအဖီလာ် တဲဝဲဒၣ်နီၤ အတၢ်တီခိၣ်ရိၣ်မဲအဖီလာ် တၢ ကီၢ်သူလ့ၤ အထံဖိကီၢ်ဖိတဖၣ် ခီမးကန့ၢ် ပၢဘၣ်က့ၤ အတၢ်စံၣ်စိၤတဲ ကန့ၢ်ပၢဘၣ်က့ၤ အတၢ်စိတၢ်ကမီၤအဂီၢ်, ဒီးကသူၣ်ထီၣ် အပှၤကလုာ်အတၢ်အိၣ်မူအသီလၢ တၢ်သဘျ့ တၢ်ဂုၤထီၣ်ပသီထီၣ် တဲဝဲဒၣ်နီၤ. အဃိန့ၣ် တၢ်တခါအံၤနလဲၤအီၤမ့ၢ်လိၤန့ၣ် ဂ့ၤမး ပဝဲဒၣ်ပထံဖိကီၢ်ဖိန့ၣ် ပလိၣ်ဘၣ်တၢ်ဂုၤထီၣ်ပသီထီၣ်တၢ်သဘျ့ လၢအတီလိၤမ့ၢ်တီနီၤ. ခဲအံၤန့ၣ် ပှၤဒုးတၢ်ခဲအံၤ တမ့ၢ်ပှၤဒုးန့ၢ်ကီၢ်ဘၣ်. အဃိန့ၣ် ပှၤဒုးန့ၢ်ကီၢ်တမ့ၢ်ဘၣ်. မ့မ့ၢ်ဒ်သိးခဲအံၤ ပှၤဒုးတၢ်ခဲအံၤန့ၣ် မ့မ့ၢ်လၢကလုာ်ဂၤဒုး ပသ့ၣ်ညါလၢ ပကွၢ်ဖျါလၢအဝဲသ့ၣ်န့ၣ် လိၣ်ဘၣ်တၢ်ခွဲးတၢ်ယာ်တဒုးန့ၢ်ကီၢ်. မ့မ့ၢ်လၢ KNU ဒုးတၢ်ခဲအံၤန့ၣ် ဒုးန့ၢ်အ့ၣ်ဖူလီၤ. ဒ်သိးဒီးအ့ၣ်ဖူအိၣ်ဂၢၢ်အိၣ်ကျၢၤအဂီၢ်လီၤ. အဃိန့ၣ် တမ့ၢ်ယတဲဆါတၢ်ဘၣ်, ယတဲဒၣ်တဲတိလီၤ. နီၣ်ဂံၢ် 2, ထံဖိကီၢ်ဖိ ကိးကလုာ်ဒဲး, ကနၣ်မ့ၢ်သ့ဧါ, ထံဖိကီၢ်ဖိကိးကလုာ်ဒဲး တၢ်သဘျ့ ခီမး တၢ်အိၣ်ဒီး အတီၤအပတီၢ် တုၤသိးလိာ်သး အတၢ်ဃူတၢ်ဖိး အတၢ်ဘီၣ်တၢ်ညီ ခီမး တၢ်မုာ်တၢ်ခုၣ် ခီမး တၢ်အီၣ်ကုာ်အီပှဲၤ ခီမး ကီၢ်စဲၣ်စၢဖှိၣ် ကီၢ်စဲၣ်စၢဖှိၣ် ခီမး တၢ်သူၣ်ထီၣ်ကီၢ်သူလ့ၤ အထံအကီၢ် ခီမး ခဲအံၤဒ်တၢ်အိၣ်အသးအသိးန့ၣ် ခီမး ပှၤကလုာ်အတၢ်သဘျ့ democracy ကမျၢၢ်အတၢ်ဘၣ်အသး ကမျၢၢ်အတၢ်ဘၣ်အသး အပဒိၣ် ဒီးပှၤဂ့ၢ်ဝီတၢ်ခဲလၢာ် ပှၤဂ့ၢ်ဝီတၢ်လဲၤထီၣ်လဲၤထီ အတၢ်မၤ တဲဝဲနီၤ. အဃိန့ၣ် တၢ်တရၢအံၤန့ၣ် နမ့ၢ်လူၤပိာ်မၤထွဲန့ၣ် နကျဲကမၣ်တသ့ဘၣ်. ပှၤလဲၤတၢ်ခဲအံၤ ဖၠးလါလဲလဲလီၤ, ကၢၢ်လိၤလဲလဲလီၤ. အဃိန့ၣ် လၢပယီၤသွ့အီၤ တၢ်ဝဲန့ၣ် ပှၤလဲၤကမၣ်ကျဲဝဲန့ၣ် စးထီၣ်လၢအူနူၣ်စိၤလံနီၤ. လၢပတအိၣ်ဖျဲၣ်ဒံးဘၣ်, လၢဖုကစၢၢ်တအိၣ်ဖျဲၣ်ဒံးဘၣ်. အဃိန့ၣ် ဟဲပၢၢ်ထီၣ်ကဒီးလၢခံတစိၤအံၤ သီၣ်တမှံကီးကယၢ်ပာ်. အဃိန့ၣ် ကျၢၤအီၤတကျၢၤယံၤဘၣ်. အဃိန့ၣ် ယအဲၣ်ဒိးတဲယၤအံၤလီၤ. အဃိန့ၣ် ကနၣ်မ့ၢ်ထံသိသးဂ့ၤ, အနီၢ်ကီၢ်လံာ်ဝဲတကြၢးလၢဘၣ်ဆးပၠးလီၤသုဘၣ်. အနီၢ်ကီၢ်န့ၣ် ဘၣ်ဆးပၠးလီၤလၢ ပှၤသုးမုၢ်သံၣ်ဘိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ယကွၢ်လၢမုၢ်မဆါတနံၤညါအံၤ အိၣ်ထဲ နိုင်ငံရေးသမား လီၤ. အဃိန့ၣ် တၢ်လၢပတဲတၢ်လၢ social media ပူၤန့ၣ် ပအိၣ်လၢန့ၣ်တခီပၤဂ့ၤလၢတခီပၤဂ့ၤန့ၣ် မ့ၢ်ဒၣ်တၢ်တဲထံရူၢ်ကီၢ်သဲးဂ့ၢ်ဝီ ဒီးကလုာ်ဂ့ၢ်ဝီ, ကလုာ်ဂ့ၢ်ဝီန့ၣ် ဟဲကဲထီၣ်က့ၤသးလၢထံရူၢ်ကီၢ်သဲး, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယအဲၣ်ဒိးဆးပၠးလီၤသုတၢ်န့ၣ်လီၤ. အဃိန့ၣ် ပကထံၣ်လီၤက့ၤသးလၢခံတဆၢဒီး, အဃိန့ၣ် ပျီသူၣ်ပျီသး, ယပှၤကလုာ်ပှၤကညီဖိ သူၣ်ဒိၣ်မုၢ်ကိးဒိၣ်ခွါ ဖိသ့ၣ်လံၤသ့ၣ် ဒီပုၢ်ဒီဝဲၢ်သ့ၣ် ခဲလၢာ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ယတၢ်အံၤတနံၤညါအံၤ လီၤဂာ်လၢယတၢ်တခါအံၤမ့ၢ် comment ဖျါမး အဝဲ ယကပာ်ပတုာ်ယတၢ်တဲတကိးဒီးသုပှဲၤအံၤလီၤ. နာ်က့ယတဲဒၣ်ဒုး နာ်က့တဆူၣ်ဘၣ်, တၢ်ပှၤမၤယါန့ၣ် ယတဲကါန့ၣ်လီၤ. နာ်က့ဒီး ပှၤမၤဒီး ထီဒါလိာ်သးတဂ့ၤ, ယအဲၣ်ဒိးတဲယါန့ၣ်လီၤ. လီၢ်ခံကတၢၢ်န့ၣ် သုတၢ်လဲၤအိၣ်န့ၣ်လဲၤ, သုတဘၣ်ထီဒါဘၣ်ဘၣ်. သုဟးဖီၣ်လၢကမျၢၢ် ဟးမၤလၢကမျၢၢ်ယံၤ, ကမျၢၢ်မ့ၢ်ထီဒါသုဒုး ပဝဲဒုးပအိၣ်ဒီးကမျၢၢ်ဒီး ကမျၢၢ်မ့ၢ်ဃ့ပှၤတၢ်မၤစၢၤဒီး ပဘၣ်မၤစၢၤ. အဃိန့ၣ် မၤဒံးဂုၤဒံးဂၤဒုးမၤတဘၣ်ဘၣ်. တဲသုဒ်န့ၣ်လီၤ. Hello ဖုဖု OK. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. မၤထီဒါကမျၢၢ်တဂ့ၤ. အခဲအံၤန့ၣ် သုမၤထီဒါကမျၢၢ်အံၤ အါတလၢ လါကဲဆီးလံ. အအံၤကမျၢၢ်ကျိၣ်စ့ ထူဘိၣ်လွဲဘိၣ် ကျိၣ်ဖိစ့ဖိသုဟံးယၢ်န့ၣ်ဘျီ အဃိန့ၣ်တကျိးဘၣ်နီၤ. အဝဲဒၣ် ကမျၢၢ်အိၣ်တဂၤပှၤတဲယၤ သ့ၣ်ပှၤသ့ၣ်ညါလၢအဝဲမၤသကိးတၢ်ဒီး KTLA ဧါ မ့ၢ် ထောက်ခံဝဲ KTLA ကဂီၢ် အဝဲသ့ၣ် မတၤတဂၤလဲၣ် ယ့လးဒီးမတၤတဂၤလဲၣ် လဲၤလူၤဖီၣ် တချုးဘၣ်ပှၤဟံးဂဲၤစ့န့ၣ် စ့ယိၤန့ၣ် စ့ယိၤန့ၣ်မ့ၢ်တကလီၢ်မ့ၢ်အကလီၢ် 10 လဲၣ်သ့ၣ်ညါ, မ့မ့ၢ်စ့ပယီၤန့ၣ် အကလီၢ် 200 ပှၤဟံးဂဲၤတၢ်တကျါ အဝဲတဂၤန့ၣ်ထူလွဲကျါ, အဃိန့ၣ် သုကဲထီၣ်တမျၢ်ယါအံၤဒုး ကမျၢၢ်ထံဖိကီၢ်ဖိတပာ်ကွံသုဘၣ်. ယဘၣ်ယိၣ်ယံာ်ပှၤကသးဟဲထီၣ်သု ပှၤကလဲၤကျီသံ သုဖိသုမါလၢသုလီၢ်ခံဒီး မၤကၢ်န့ၣ်တဂ့ၤ, တဂ့ၤဘၣ်. ပှၤမ့ၢ်လဲၤကျီသံသုဖိသုမါသုလီၢ်ခံဒီး သံသုဖိသုမါလီၤ. သုဖိသုမါနၢ်တပၢၢ်နီတမံၤဘၣ်. အဃိန့ၣ်တၢ်လၢတၢ်သးဟ့န့ၣ် လီၤပျံၤဒိၣ်မး, မၤယါန့ၣ်တဂ့ၤ. အဃိန့ၣ်ယအဲၣ်ဒိးတဲ အိၣ်ဃူအိၣ်ဖိး, ကၠီအဲၣ်နၤတဂၤန့ၣ် တၢ်ဃူတၢ်ဖိးတဲဝဲတသ့ဘၣ် ပှၤတဂၤန့ၣ်နာ်က့ အဟံၣ်န့ၣ် ယကဘၣ်ဆှၢပၠးအဟံၣ်အဂီၤတဘျီပှၤအံၤ, နမၤယါန့ၣ်တဂ့ၤအဲၣ်နၤနီၤ, နမၤယါန့ၣ် နကျဲကတၢၢ်ဟုသးလၢာ်ကရီသ့, တမ့ၢ်ပဆဲးဆီၣ်လိာ်သးဘၣ်, ပအဲၣ်လိာ်သးဖိပတဲလိာ်သး, မၤအၢက့ၤပပှၤကလုာ်တဂ့ၤ, အဲၣ်ဒိးတဲယါလီၤ. အဃိန့ၣ် ကၢ်သိးသုဝဲဒၣ်န့ၣ်ဒုး ယကစ့ၢ်ကီးသုလၢခးလီၤမဲာ် တကျိာ်ပူၤဂၤထံၣ်ဂၤထံၣ်အီၤဒုး တၢ်ဖိတအိၣ်ဘၣ်, ယတစ့ၢ်ကီးသုဘၣ်. ယတူၢ်သံသးလၢယပှၤကလုာ်အဂီၢ်တကဲအံၤဘၣ်. မ့မ့ၢ်လၢပှၤသၢဂၤလၢ ယၢၤထီၣ်န့ၣ် ဒဲထီၣ်စုမ့ၢ်ဘူၣ်န့ၣ်ကဲလံ, ဖုယဲၢ်ထိလဲၤမၤ special လီၤ, ပျံၤဘၣ်. ဝဲရ့ၣ်အံၤ ပအိၣ်မူတကဲဘျုးလၢပပှၤကလုာ်အဂီၢ်နီတမံၤ, အဘျုးတအိၣ်ဘၣ်, သံသၣ်ပျၢ်လီၤ. အဃိန့ၣ်ပှၤအိၣ်တဂၤဒ် ကွဲးလံာ်သဲဘၣ် ပှၤလၢအရ့ဒိၣ်လၢပလိၣ်ဘၣ်န့ၣ် တတုၤလီၤဒံးဘၣ်, သးအိၣ်လၢကီၢ်ဆၢလီၤ. တုၤလၢသးတၢ်တိာ်တၢ်ရဲၣ်တၢ်ကျဲၤမ့ၢ်လၢပှဲၤမး သးကပာ်ဖျါထီၣ်သး, ပာ်ဖျါဂ့ၤတပာ်ဖျါဂ့ၤတလိၣ်ဘၣ်. နသ့ၣ်စပိၣ်န့ၣ် ယလူၤမ့ၢ်န့ၢ်န့ၣ် ယကမၤနၤတုၤ နသးကတၢၢ်, ယကတဲနၤရှဲရှဲလီၤ. နကွဲးထုးထီၣ်လံာ်အဘ့ၣ်အါလံ, နကွဲးဆ့ဆီကၠီအူကွဲးန့ၣ်အဘ့ၣ်အါလံ, တပျဲနကျဲဘၣ်. ပှၤဝဲပှၤမ့ၢ်ပျဲနကျဲပျဲလီၤ, မ့မ့ၢ်ဖုကစၢၢ်ဒုး no, တပျဲနကျဲဘၣ်. အဃိန့ၣ် ဖုကစၢၢ်သးမ့ၢ်ပှၢ်နာ်က့ ဖုကစၢၢ်တပာ်လီၤနၢၤဒံးဘၣ်, အိၣ်ဒၣ်အိၣ်ကၠိမဆၣ်သ့ပူၤ ပယီၤဖိတဲဝဲ. Okay လီၤနီၤ, တၢ်ဘျုးလီၤ. Okay တၢ်ဘျုး ယွၤဆိၣ်ဂ့ၤသုကိးဂၤဒဲးနီၤ. ယတၢ်ယကလဲၤဆီၣ်ပတုာ်ဘၣ်က့ၤဖဲလဲၣ်မး ယဒွးတဘၣ်လၢၤဘၣ်. ထွံၣ်သံန့ၣ်တၢ်တကွဲးဒံး အီၣ်ဃၢလံဧါ, ဃ့ယတၢ်ယပျၢ်လီၤလဲၤဂၤတကမၣ်လံဧါလၢ ဖိသ့ၣ်လံၤသ့ၣ်. ဘၣ်ဆီၣ်ဖဲလဲၣ်နၤ တဲပျးလီၤကွၢ်သးယဲၢ်ပူၤဒဲး, ဆီၣ်ဂ့ၤတဘၣ်လၢၤ, ဆီၣ်ပတုာ်ဂ့ၤတဘၣ်လၢၤ, မ့ၢ်ဆီၣ်အဲၣ်စံးဖျၢၣ်ဒုးဝဲဒ်လံၣ်သးကၠီနၤ ယသ့ၣ်ညါ. ကမၣ်လံ. ကမၣ်ကၠီ. ကမၣ်ကၠီပျီဆဲးန့ၣ်. မၤက့ၤသ့ဘၣ်တပူၤနီၤ ယိၣ်လၢဘျီဒီး တလဲၤလိၣ်ကမၣ်တဂၤယဲလဲၣ် တနီၣ်ပျီၢ်သးဒီး